ပစံးဘျုးကစၢ်ယွၤဒိၣ်မး, ဒီးပဆၢဂ့ၤဆၢဝါလိာ်ပသး လၢဟါလၢအဂ့ၤကိးဂၤဒဲးလီၤ. ပဘၣ်စံးဘျုးကစၢ်ယွၤအလီၢ်အိၣ်ဝဲဒၣ်စဲဃဲးလၢ ပဝဲသ့ၣ်တဖၣ် တမ့ၢ်လၢပဖျဲးကီးဘၣ်, ဒီး ပမၤလိကစၢ်အကလုၢ်ကထါန့ၣ် တမ့ၢ်ကီးလၢပသ့လီၤလီၤဆီဆီဘၣ်. ဘၣ်ဆၣ်တနံၤညါအံၤ မူဒါလၢပဝဲကိးဂၤဒဲး ကစၢ်ယွၤ ဟ့ၣ်တ့ၢ်ပှၤတခါဒ်န့ၣ် မ့ၢ်ဝဲဒၣ် ပဘၣ်ကဲထီၣ်ပှၤအုၣ်သး လၢအဝဲဒၣ်အဂီၢ်အဃိဒီး ဟးဒီးဆၢကတီၢ်နၤအံၤန့ၣ် တၢ်လၢယမၤအီၤခဲအံၤ, တၢ်လၢယမၤလိအီၤခဲအံၤ, ဒီးတၢ်လၢယမၤအီၤဖၢမုၢ်, ဒီးတၢ်လၢယဟံးန့ၢ်တၢ်မၤလိ ယအဲၣ်ဒိးစ့ၢ်ကီးလၢတနံၤအံၤပဝဲသ့ၣ်တဖၣ် ပကမၤလိဘၣ်စ့ၢ်ကီးန့ၣ်လီၤ. ပမ့ၢ်ကွၢ်ဝဲဒၣ်လံာ်စီဆှံအပူၤ ဒ်သိးမုၢ်က သရၣ်မုၣ်အဝဲဒၣ် ဖးထီၣ်ဝဲဒၣ်လံာ်စီဆှံန့ၣ် မ့ၢ်ဒၣ်ပကစၢ်ခရံာ်အတၢ်ကတိၤ အဂ့ၢ်ဒ်လဲၣ်, ပမ့ၢ်ကွၢ်ဝဲဒၣ်ဖဲ 28 န့ၣ်တဲဒၣ်, ပှၤလၢတၢ်ဘှံးအသး, ဒီးဝံတၢ်ဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, သုဧၢ, ပှၤလၢတၢ်ဘှံးအသး, ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဟဲဆူယအိၣ်တက့ၢ်. တနံၤညါအံၤ ကစၢ်ယွၤတဲမၢဒၣ်ပလဲၤလၢအအိၣ်လီၤ. ဘၣ်ဆၣ်တဘျီတဘျီ ပဝဲပလဲၤလၢမတၤအအိၣ်လဲၣ်ဒ်ပတသ့ၣ်ညါဘၣ်. ယကဒုးအိၣ်ဘှံးသုလီၤ. အခီပညီန့ၣ် တနံၤညါအံၤတၢ်ဘှံးတၢ်တီၤခဲလၢာ်န့ၣ် ကစၢ်ယွၤအဝဲဒၣ်ဟံးန့ၢ်ဝဲဒၣ်မူဒါ လၢကမၤဖှံထီၣ်ပတၢ်ဝံတၢ်ယိး, ပတၢ်လီၤဘှံးလီၤဘှါသ့ၣ်တဖၣ်လီၤ. ဒီးတၢ်အဂၤတခါလၢဘၣ်အသးန့ၣ် မၤလိတၢ်လၢယၤတက့ၢ်. မၤလိတၢ်လၢယၤတက့ၢ်. ယသးခု, ယဖျိထီၣ်ဝဲဒၣ် စးထီၣ်လၢယဖျိထီၣ်ဝဲဒၣ် M.Div န့ၣ် ယဟဲက့ၤမၤတၢ် ပှၤမ့ၢ်တဲယၤတၢ်သူၣ်ဝံၣ်သးဆၢလီၤန့ၣ် ယတကိာ်ပူၤနီတဘျီ, တၢ်ယဖျိထီၣ်ဒီး music, ဖဲတခါဒ်ပမၤတဘၣ်ကီး ဘၣ်ဆၣ်ခီဖျိသရၣ်သရၣ်မုၣ်သ့ၣ်တဖၣ် သိၣ်လိပှၤ, ဒီးမ့မ့ၢ် encore တခါမး ပဆၢ music လၢ encore အ software, ပှၤမ့ၢ်တဲလၢတၢ်သးဝံၣ် မ့မ့ၢ်လၢ encore မးတလၢယကွၢ်က့ၤစီၤလၢတၢ်ယမၤန့ၢ်အ့ၣ်စ့ ဘံၣ်မဲာ်အ့ၣ်စ့, ပှၤမ့ၢ်တဲတၢ်သးဝံၣ်အ့ၣ်စ့, တလိၣ်ကိၢ်, အကမၣ်လၢကၢ်လီၤ. ဘၣ်ဆၣ်မၤကသရၣ်ဒိၣ်တဂၤ တဲယၤ ကွဲးက့ၤနံသးတၢ်သးဝံၣ်တခါအံၤအ notes, ယတဲအ့ၣ်စ့လီၤ, ဘၣ်ဆၣ်ယက့ၤအိးထီၣ်ဝဲဒၣ်ယ computer software ခါ encore တန့ၢ်နီတခါလၢ မၤမ့ၢ်တဘၣ်ဒံးဘၣ်ဟဲ လၢအ့ၣ်စ့ အဝဲဖျဲးတစဲး အဝဲဟဲတီၣ်ထီၣ်တန့ၢ် လီၤဘၣ်လဲၤလၢ ဆိုင်, ယလဲၤလၢ ဆိုင် ဘျီန့ၣ် ယလဲၤပျးဝဲဒၣ်ယ computer ပဲ, ယတဲအီၤ မၤန့ၢ်ယၤ encore က့ၤတၢ်န့ၣ်မး, update က့ၤန့ၢ်ယၤ, ဘျီဝဲဒၣ်တဲဒၣ် Windows 10, Windows 10 န့ၣ် စဲးကံလံက့ Windows 11 လံ, တဲဒၣ် Windows 10 အဒီးထီတစဲး နတၢ်ဂၤတန့ၢ်, မၤလီၤဝဲဒၣ် Windows 8, Windows 8 နာ်က့ တန့ၢ်ဒံးဘၣ်နီၢ်သရၣ် နတၢ်ခါ လီၤမၤလီၤ Windows 7 တၢ် Windows 7 ဒၣ်စးထီၣ်လၢပထီၣ် BTh ခါဘၣ်သု Windows 7 စ့ၢ် လၢအပူၤကွံာ်အနံၣ် 10 15 နံၣ်ဃၣ်ဃၣ်န့ၣ်, စ့ၢ် Windows 7 ဒီး နတၢ်တန့ၢ်လၢၤဘၣ်သရၣ်ဧၢ, ဖဲန့ၣ်တၢ်ကတိၤလၢအတဲယၤန့ၣ် ယတသးပ့ၤနီၣ်ဒီး မ့ၢ်စ့ၢ်ကီးတၢ်မၤလိတခါလၢယဂီၢ်, တဲဆရာတဲ့, အမှန်က ဆရာကွန်ပျူတာက update ထားပြီးသားပဲ, ဆရာကို ဆရာ update ရမှာ, အိၣ်တၢ်တခါဘၣ်တချုးနၤယၤလိၤလိၤတဲ, တလိၣ်လၢနမၤသီထီၣ်လၢနကွန်ပျူတာဘၣ်, မၤသီထီၣ်က့ၤလၢနသး, အဂ့ၢ်လၢတၢ်ပလီၢ်နးပၢ်သ့ၣ်တဖၣ်အံၤန့ၣ် မ့ၢ်အပတီၢ်ထီကီခါန့ၣ်ဒီး နလုၢ်အီၤမ့ၢ်တတုၤန့ၣ် တနံၤအံၤတလိၣ်ကွဲးလိာ်ဒၣ်နၤ လၢတဘၣ်မၤထီထီၣ်က့ၤ နသးလီၤ. စးထီၣ်ယဟဲက့ၤဖဲန့ၣ် ယက့ၤမၤလိက့ၤတၢ်ဒ်ပှၤမၤလိတၢ်တဂၤ အဃိန့ၣ် ဆၢကတီၢ်ဒီးနၣ်ရံၣ်ခဲအံၤန့ၣ် ပဘၣ်မၤထီထီၣ် ပနီၢ်သးအတၢ်မ့ၢ်တၢ်စ့ၢ်ကီး, အဂ့ၢ်ဒ်လဲၣ်, တနံၤညါအံၤ တၢ်လဲၤထီၣ်လဲၤထီ, တၢ်ဂုၤထီၣ်ပသီထီၣ်ဝဲဒၣ် အကလုာ်ကလုာ်အမျိုးမျိုးအံၤအကျဲန့ၣ် ပဝဲသ့ၣ်တဖၣ် တၢ်လၢပသးပ့ၤနီၣ်တခါန့ၣ် အိ ယသးပှၢ်လံ, တၢ်တခါယမၤဘၣ်ဒၣ်ဟီ, တလိၣ်လၢၤဘၣ်န့ၣ် ပှၤဖိသၣ်သ့ၣ်တဖၣ်ကမၤ, တနံၤညါအံၤသးသ့ၣ်တဖၣ်ဒ်န့ၣ် ပဘၣ်မၤဟါမၢ်ကွံာ်ဒီး ပဘၣ်မၤထီထီၣ်က့ၤဝဲဒၣ်, ပဘၣ် update က့ၤဝဲဒၣ် ပသးဒီးပနီၢ်သးန့ၣ်လီၤ. ပမ့ၢ်ကွၢ်ဝဲဒၣ် လၢတဟါညါအံၤ ပကမၤလိယဲဒၣ်ကစၢ်ကလုၢ်ကထါ လၢမ့ၢ်မၤလိတၢ်လၢယၤန့ၣ် ပကထံၣ်ဘၣ်ဝဲဒၣ်လံာ်စီဆှံတၢတတီၤ ပကကွၢ်ဝဲဒၣ်ဖဲလံာ်မၢ်ကူးအပူၤန့ၣ် ပကထံၣ်ဝဲဒၣ် လံာ်စီဆှံတတီၤ လၢမ့ၢ်ဒၣ်လံာ်မၢ်ကူးအဆၢဒိၣ် 10 အဆၢဖိ 17 ပကထံၣ်ဘၣ်ဒၣ်ပှၤတဂၤ ပှၤထူးတီၤတဂၤ ဟဲဝဲဒၣ်လၢကစၢ်ခရံာ်အအိၣ်, ဒီးဟဲကိးဝဲဒၣ်လၢကစၢ်ခရံာ် လၢမ့ၢ်ဒၣ်သရၣ်လၢအဂ့ၤတဂၤဧၢ. စရီဖံ ပကထံၣ်ဘၣ်ဝဲဒၣ် အဝဲအတၢ်နှုတ်ဆက်န့ၣ် ယဉ်ကျေးမနုၤညါ, ပှၤဂၤန့ၣ်ဟဲကိးဒၣ်ကစၢ်ခရံာ်, တနီၤနီၤထံၣ်ဝဲဒၣ်လၢတၢ်နာ်ဘၤလးစဘူအိၣ်လၢအပူၤ, တနီၤနီၤထံၣ်ဝဲဒၣ်ပှၤမၤတၢထီၣ်တၢလီၤတၢ်အဆၢကတီၢ်န့ၣ်, အဝဲဒၣ်ဟဲဒီးချံလီၤခီၣ်ကၠၢ်ကၠၢ်နးနး, ဒီးသံကွၢ်ဝဲဒၣ်သရၣ်လၢအဂ့ၤတဂၤဧၢ. ကစၢ်ခရံာ်တဂၤန့ၣ် အလိုက်ကားတသံ, ပှၤဟဲနှုတ်ဆက်အီၤကၠၢ်ကၠၢ်နးနး, လၢသရၣ်လၢအဂ့ၤတဂၤဧၢ, ဖဲန့ၣ်အဆၢကတီၢ်န့ၣ်တဲဒၣ်, တဘၣ်ကွၢ်လၢပှၤအဂ့ၤတဂ့ၤ, ပှၤအဂ့ၤတအိၣ်နီတဂၤလၢဟီၣ်ခိၣ်ချၢဘၣ်. ဆိုတော့ တနံၤအံၤပဝဲသ့ၣ်တဖၣ် ပဆိကမိၣ်လီၤပသးလၢပဂ့ၤန့ၣ် အိ အဝဲမ့ၢ်ကၠါလီၤအနီၢ်လီၤ, အသးန့ၣ်ဂ့ၤဒီး ဝဲဝဲတၢ်အဂ့ၤဒီး ဘၣ်ဖးပၢ်န့ၣ် ဖးတူဖးဝါန့ၣ်, မ့မ့ၢ်ကစၢ်ခရံာ်တဲဒၣ်မလဲၣ် တဘၣ်ကွၢ်ယၤလၢပှၤအဂ့ၤတဂ့ၤ, ပှၤအဂ့ၤတအိၣ်နီတဂၤဘၣ်လၢဟီၣ်ခိၣ်ချၢန့ၣ်, ကစၢ်ယွၤကလွဲလို့ မတၤမးတဂ့ၤဘၣ်န့ၣ်လီၤ. အဃိန့ၣ် အဝဲဟဲဝဲဒၣ်လၢကစၢ်ယ့ၣ်ၡူးခရံာ်အိၣ်ဒီးတဲဝဲဒၣ်ဒ်လဲၣ်, ကစၢ်ဧၢ, လၢတၢ်မၤလိာ်ခဲလၢာ်လၢစီၤမိၤၡ့ဟ့ၣ်တ့ၢ်ပှၤန့ၣ် မ့ၢ်အရ့ဒိၣ်ကတၢၢ်, ဒီးတၢ်လၢပကတုၤလၢတၢ်န့ၢ်သါဒီးမူခိၣ်အဂီၢ်န့ၣ်, ပကဘၣ်မၤအီၤဖဲလဲၣ်တခါလၢဆိ, ဒီးဖဲလဲၣ်တခါလၢအရ့ဒိၣ်ကတၢၢ်. ဖဲန့ၣ်ကစၢ်ခရံာ်ရူးပၠးအီၤ, အိၣ်ဒီးကစၢ်အဂၤတဖၣ်လၢအမဲာ်တယါတဂ့ၤ တ့တၢ်ဂီၤတၢ်ဖီၣ်, ဖဲန့ၣ်ဒီးအဝဲဒၣ်ဖၠးတဲဝဲဒၣ်ကစၢ်ခရံာ်တၢ်ကတိၤန့ၣ်, တဲဝဲဒၣ်တၢ်သ့ၣ်တဖၣ်အံၤလၢယထီၣ် Sunday School လၢယဆံးဒံးဆၢကတီၢ်ဒၣ်လဲာ်, ယမၤအီၤအလိၣ်ဘၣ် ပှၤမ့ၢ်ဒိးစဲးဒီး ယဆိကမိၣ်ကန့ၢ်တၢ်ပထမမၤမၤလီၤပှၤအံၤ. ဖဲန့ၣ်ကစၢ်ခရံာ်တဲအီၤ တၢ်မၤလိာ်အဂၤတထံၣ်လၢလီၤပလိာ်ဒီးအသးလီၤ. ဘၣ်ဆၣ်အံၤဒ်ကၢ်လီၤတစဲး, အဲၣ်ယွၤနကစၢ်လၢနသူၣ်ကံၢ်နသးလဲနသးဒီဖျၢၣ်ညါ, ပကထံၣ်ဘၣ်ဒၣ်ဖဲ, ဒီးအဲၣ်ပှၤလၢနဃၢၤဒ်နအဲၣ်လီၤနသးအသိး. ဒီးကစၢ်ခရံာ်တဲအီၤ တၢ်ဂ့ၢ်တခါအံၤစ့ၢ်ကီးမ့ၢ်တၢ်လၢအလီၤပလိာ်ဒီးအသးလီၤ. အဃိန့ၣ် နမ့ၢ်အဲၣ်ဒိးပှၤန့ၢ်သါတၢ်, နမ့ၢ်အဲၣ်ဒိးပိာ်ယခံန့ၣ်, တၢ်လၢအိၣ်ဒီးနၤသ့ၣ်တဖၣ်အံၤခဲလၢာ်န့ၣ် လဲၤဆါကွံာ်အီၤ, ဒီးဟ့ၣ်လီၤပှၤလၢအလိၣ်ဘၣ်သ့ၣ်တဖၣ်, မ့မ့ၢ်နဲနၤန့ၣ်တၢ်မနုၤလဲၣ်, ပိာ်ယခံ. အနီၢ်ပှၤတဂၤအံၤန့ၣ် ဖဲကစၢ်ခရံာ်တဲအီၤဒ်န့ၣ်န့ၣ်, မုၢ်ကတၢ်ယံာ်တၢ်က့, မုၢ်ကတၢ်ကတိၤကပုာ်လုာ်သ့ၣ်တဖၣ်ဟးမၤကွံာ်ဘျီန့ၣ် လံာ်စီဆှံတဲဒၣ်, ဒီးအမဲာ်လီၤသပှၢ်ဝဲ, ဒီးအဝဲဒၣ်တတဲလၢတၢ်နီတမံၤဘၣ်ဒီးတရံးဒီးက့ၤဝဲဒၣ်န့ၣ်လီၤ. အဃိတနံၤအံၤ တၢ်လၢပမၤလိကစၢ်ကလုၢ်ကထါန့ၣ် တဘၣ်မ့ၢ်ဒၣ်ထဲတၢ်မၤလိဘၣ်, တဘၣ်မ့ၢ်ဒၣ်ထဲတၢ်ဟ့ၣ်ခီဟ့ၣ်နီၤဘၣ်, ကဘၣ်မ့ၢ်တၢ်မူထွဲဝဲဒၣ်လီၤ. ပကစၢ်ခရံာ်တဲဒၣ်, ပှၤထူးပှၤတီၤ ကနုာ်ဝဲဒၣ်ဆူမူခိၣ်ဘီမုၢ်န့ၣ် နးန့ၢ်ဒုးကလၤအူဖးဒိၣ်တဒု, ကဘၣ်ဝၣ်ဖျိထးအမဲာ်ခံလီၤ. ပစံးဒံးခါပနၢ်တပၢၢ်ဘၣ်, ထးအမဲာ်ခံဒၣ်, ပစံးဒံးခါအမိၢ်ပၢ်သ့ၣ်တူၢ်မ့ၢ်တန့ၢ်ဝဲ ပဘၣ်မၤန့ၢ်ပတၢ်ပျဲၢ်ထံဒီးဘၣ်တူၢ်န့ၢ်အီၤ. ဘၣ်ဆၣ်လၢဝ့ၢ်ယရူၤၡလ့ၣ်န့ၣ် တၢ်ကတိၤတခါအံၤပှၤသူန့ၢ်ဒၣ်, တြဲၤဖးဒိၣ်တဘ့ၣ်, ဒီးတြဲၤဖိအိၣ်ဝဲဒၣ်လၢလူၢ်ဝ့ၢ်ပီးတခါန့ၣ် ပှၤဟဲက့ၤမံစဲၤခံလၢ 6 နၣ်ရံၣ်အလီၢ်ခံန့ၣ် တြဲၤဖးဒိၣ်ဘၣ်တၢ်ကးဃာ်လံ. မ့မ့ၢ်တြဲၤအဖိတဘ့ၣ်န့ၣ် န့ၢ်ဒၣ်ပှၤကညီတဂၤကလၤအူနုာ်တတြီၤ, အဃိသ့ၣ်အဝဲဒိလီၤလၢတၢ်အဒိတခါန့ၣ်, ကလၤအူဝၣ်ဖျိထးအမဲာ်ခံ, နဟဲက့ၤမံစဲၤခံ, တဘၣ်နုာ်လီၤလၢဝ့ၢ်နနုာ်တသ့လၢၤဘၣ်. ကလၤအူကဘၣ်နုာ်ဝဲဒၣ်လၢပှၤကညီနုာ်တၢ်အပူၤအံၤန့ၣ်, ဒ်သိးဒၣ် ဘၣ်နုာ်ဝဲဒၣ်ထးအမဲာ်ခံန့ၣ်လီၤ. အဃိန့ၣ် အါဒီးဆၢကတီၢ်နၤအံၤ ပဝဲသ့ၣ်တဖၣ် ကစၢ်ခရံာ်တဲဝဲဒၣ် ပှၤထူးပှၤတီၤသးစၢ်တဂၤအံၤ, လၢဒ်နသ့ၣ်ညါ ဒ်နတိၢ်န့ၢ်ယွၤအတၢ်မၤလိာ်အသိးန့ၣ်, စးထီၣ်မူထွဲအီၤ လၢယတဲနၤန့ၣ်တက့ၢ်. အဃိန့ၣ် တနံၤအံၤပဝဲသ့ၣ်တဖၣ် ပဆိကမိၣ်လီၤပသးလၢအဟုတ်မနုၤလံ, ပဆိကမိၣ်ပသးလၢပလၢပပှဲၤလံ. ဘၣ်ဆၣ်တနံၤအံၤ တၢ်လၢပဘၣ်မၤလိအီၤလၢကစၢ်ခရံာ်တခါန့ၣ်, တၢ်သ့တူၢ်လိာ်လၢပမ့ၢ်ပှၤဂံၢ်စၢ်ဘါစၢ်လီၤ. တၢ်သ့တူၢ်လိာ်လီၤပသး ယတလၢတပှဲၤဒံးဘၣ်. တၢ်သ့တူၢ်လိာ်လီၤပသး လၢပဘၣ်မၤလိတၢ်ထီဘိလၢကစၢ်ယွၤအအိၣ်န့ၣ်လီၤ. ဘၣ်ဆၣ်တနံၤညါအံၤ ပတၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤအဖီခိၣ် ပမ့ၢ်သ့တူၢ်လိာ်အီၤ, ဒီးအိၣ်မူအဂ့ၤကတၢၢ်န့ၣ် ကဲထီၣ်ဒီးတၢ်အုၣ်သးဖးဒိၣ်တခါ လၢပဝဲသ့ၣ်တဖၣ် ပကမူသကိးဆူညါကဒီးန့ၣ်လီၤ. အဃိန့ၣ်တနံၤညါအံၤန့ၣ် ပဘၣ်သ့တူၢ်လိာ် လၢပမ့ၢ်ပှၤဂံၢ်စၢ်ဘါစၢ် ပတလၢတပှဲၤဒံးဘၣ်, ပဘၣ်မၤလိတၢ်ကိးမုၢ်နံၤ လၢကစၢ်ယွၤအအိၣ်လီၤ. ပမ့ၢ်သ့တူၢ်လိာ်တၢ်ဂံၢ်စၢ်ဘါစၢ်တခါအံၤဒီး လၢတၢ်ဂံၢ်စၢ်ဘါစၢ်တခါအံၤအပူၤ ပကျဲးစၢးအီၤအဂ့ၤကတၢၢ်ဒီး ပကဲထီၣ်က့ၤပှၤကဲထီၣ်ပှၤဘၣ်ဆိၣ်ဂ့ၤသ့လီၤ. ဖဲ 1945 လါမ့ၤ 23 သီန့ၣ် ပှၤမံၤလၢ Karen ဒူၣ်ဖိထၢဖိ တၢ်ကီတၢ်ခဲဟဲနုာ်လီၤတခါ အဖိခွါန့ၣ်အိၣ်တဆူၣ်ဖးနး, တၢ်ညါအိၣ်ထီၣ်တုၤဒၣ်လဲာ်, ပမ့ၢ်တဲဝဲဒၣ် မဲာ်ချံသ့ၣ်တဖၣ်ကိၢ်တုၤဒၣ်လဲာ်လၢ ကသံၣ်သရၣ်သ့ၣ်တဖၣ်ကူစါဝဲဒၣ်လဲာ်, တဲဝဲဒၣ်နဖိခွါဒ်မ့ၢ် မ့ၢ်က့ၤစံၣ်လီၤတၢ်ဆါဟံၣ်ဒၣ်လဲာ်န့ၣ် အမဲာ်ချံခံခီဒ်တမ့ၢ်ကထံၣ်လၢၤဒၣ်ဘၣ်. ပၢ်အိၣ်ဒီးအဖိခွါ, ဒီးအဲၣ်ဝဲဒၣ် တဆၢထံၣ်ဝဲလၢအမဲာ်ချံတထံၣ်တၢ်နီတဘျီ, ဘၣ်ဆၣ်ဒ်ကသံၣ်သရၣ်တဲအသိးလီၤ. ဖိခွါတဂၤအံၤ အမဲာ်ချံတထံၣ်တၢ်လၢအဝဲဒၣ်က့ၤလီၤတၢ်ဆါဟံၣ်နောက်ပိုင်းန့ၣ်, ပၢ်အံၤန့ၣ် ဒ်သိးအဖိခွါသုတသူၣ်အုးသးဆံးအဂီၢ်, ဒ်သိးကမၤလိဘၣ်တၢ်အဂီၢ်, အဝဲဒၣ်ဒုးဒိၣ်ထီၣ်ဝဲဒၣ် ပှၤမဲာ်ချံတထံၣ်တၢ် ကဘၣ်မၤလိလံာ်ဒ်လဲၣ် အဝဲဒၣ်မၤလိစၢၤဝဲ, ပှၤမဲာ်ချံတထံၣ်တၢ်သ့ၣ်တဖၣ် ကဘၣ်ဒိးလ့ၣ်ယီၤခီၣ်ဒ်လဲၣ် အဝဲဒၣ်ယီၤလိဝဲ, ကဘၣ်ထိ violin ဒ်လဲၣ် ကိးခါဒဲးသိၣ်လိအဖိန့ၣ်လီၤ. အဃိသတးဖိခွါတဂၤအံၤန့ၣ် မ့မ့ၢ်ဝဲဒၣ်ပှၤတဂၤလၢအမဲာ်ချံတထံၣ်တၢ်လၢဟံၣ်ပူၤဃီပူၤဘၣ်ဆၣ်, ပထံၣ်ဘၣ်မၤလိဘၣ်တၢ်ဒီးပှၤကိးဂၤဒ်သိးတုၤဒၣ်လဲာ်ဖျိဒီးပၠၣ်စိမိၤလီၤ. ဘၣ်ဆၣ်တၢ်ကီတခါ ပၠၣ်စိမိၤ အဝဲဖျိထီၣ်လံဒၣ်စဲး ကမၤတၢ် လၢတၢ်မၤလီၢ်န့ၣ် တၢ်မၤတအိၣ်နီတခါလၢပှၤမဲာ်ချံတထံၣ်တၢ်အဂီၢ်, ဖဲန့ၣ်အဝဲဒၣ်သးလီၤဘှံးသးလီၤဘှါလီၤ. မဲာ်ချံတထံၣ်တၢ်အဃိ မ့ၢ်တၢ်ကီတၢ်ခဲဖးဒိၣ်တခါလၢကမၤန့ၢ်တၢ်မၤလီၤ. ဘၣ်ဆၣ်အဝဲဒၣ်အးလီၤဝဲဒၣ် အမုၢ်နံၤဆူညါအံၤ, မ့မ့ၢ်လၢအဝဲဒၣ်ဒ်မၤဝဲတဘၣ် ဘၣ်ဆၣ်ပှၤတဂၤအံၤန့ၣ် ခီဖျိလၢအးလီၤဝဲဒၣ် တၢ်တခါဆူညါ future လၢကစၢ်ယွၤအစုပူၤ ဒ်အမ့ၢ်ပှၤမဲာ်ချံတထံၣ်တၢ်တဂၤအသိး အဝဲဒၣ် ယွၤအလၤကပီၤကအိၣ်ဖျါထီၣ်ဒ်လဲၣ်, လၢခံအဝဲလဲၤမၤဘၣ်တၢ်လၢနီၢ်ပူၤ, လဲၤမၤဘၣ်တၢ်လၢ ပှၤဒိၣ်တုာ်ဒိၣ်ခီၣ်ဒိၣ်သ့ၣ်တဖၣ်လၢအိၣ်ဒၣ်လၢ ပှၤမၤတၢ်လၢနီၢ်ပူၤ, အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပမ့ၢ်တၢ်ကတိၤဖိအိၣ်ဝဲဒၣ်တခါလီၤ, သခင်သုံးလင် ဓမ္မတုံတောင် ထက်သေးတယ်. ပမ့ၢ်တမ့ၢ်တၢ်နီတမံၤဘၣ်ဆၣ် လၢပတၢ်ဂံၢ်စၢ်ဘါစၢ်တခါအံၤအဖီခိၣ်န့ၣ် ပမ့မ့ၢ်ပှၤသ့ၣ်တဖၣ် လၢဒုးအးလီၤ မၤလိတၢ်လၢပကစၢ်အအိၣ်န့ၣ် ပကထံၣ်ဘၣ်ဝဲဒၣ် လၢတၢ်သ့ၣ်တဖၣ်အံၤအဂီၢ်ဒၣ်လဲာ် ကစၢ်ယွၤကတဲာ်ကတီၤဝဲဒၣ်န့ၣ်လီၤ. အဃိန့ၣ် အဲၣ်ဒိးမၤလိဝဲဒၣ်ပှၤအါဂၤအဂ့ၢ်လၢလံာ်စီဆှံအပူၤအကျါန့ၣ် တနံၤညါအံၤပအဲၣ်ဒိးမၤလိဝဲဒၣ် ပှၤအမံၤ လၢစီၤလူး လၢဘၣ်တၢ်ဆီတလဲက့ၤလၢစီၤပီလူး ဖဲ 2 ကရံၣ်သူး ပကကွၢ်သကိး ဖဲလံာ် 2 ကရံၣ်သူး အဆၢဒိၣ် 12 အဆၢဖိ 8 ဒီး 9 န့ၣ် ပကထံၣ်ဘၣ်ဝဲဒၣ် အဝဲဒၣ်ဘါထုကဖၣ်ပူၤဝဲဒ်အံၤ တဘျီစ့ၢ်ကီးန့ၣ်လီၤ. တဘျီမးတကးသၢဘျီ, ကဲ 2 ကရံၣ်သူး အဆၢဒိၣ် 12 အဆၢဖိ 8 ဒီး 9 န့ၣ် ပမ့ၢ်ကွၢ်ပကထံၣ်ဝဲဒၣ် အဝဲဒၣ်ဘါထုကဖၣ်ဒ်လဲၣ်, ပမ့ၢ်ထံၣ် ပကဖးသကိးလၢ တၢ်ဟံးန့ၢ်နီၢ်သးအဂံၢ်ဘါအဂီၢ်န့ၣ်တက့ၢ်. ဖဲတဲလဲၣ်, ဒီးအဝဲဒၣ် စံးဘၣ်ယၤ, ပထံၣ်ဧါ 12 ဆၢဖိ 8, 9, လၢတၢ်န့ၣ်အဂ့ၢ် ကဲစး, လၢတၢ်န့ၣ်အဂ့ၢ် ဒ်သိးအကဟးဖးဒီးယၤဒီး ယဃ့ကညးအကစၢ်သၢစုလီၤ. ဒီးအဝဲဒၣ်စံးဘၣ်ယၤ, ယဘျုးယဖှိၣ်အါလံလၢနဂီၢ်လံ. အဂ့ၢ်ဒ်အံၤ, ယစိယကမီၤလၢထီၣ်ပှဲၤထီၣ်လၢတၢ်အဂံၢ်စၢ်ဘါစၢ်အပူၤလီၤ. မၤသးဒ်န့ၣ်ဒီး, ဒ်သိးခရံာ်အစိကမီၤကအိၣ်ကဆိးလၢယလိၤဒီး ယသးခု, ဒီးယကပာ်ယသးကဖၢလၢလၢယဂံၢ်စၢ်ဘါစၢ်အဃိလီၤ. လၢယဂံၢ်စၢ်ဘါစၢ်, ဘၣ်ဆၣ်ခရံာ်အိၣ်လၢယပူၤအဃိ, ယကပာ်ကဖၢလၢ ယသးလၢယတၢ်ဂံၢ်စၢ်ဘါစၢ်လီၤ. တၢ်လၢစီၤပီလူးန့ၣ် မ့ၢ်ပှၤတဂၤလၢအိၣ်ဒီးအမဲာ်ချံအဂံၢ်စၢ်ဘါစၢ်, ဒီးမ့ၢ်စ့ၢ်ကီးပှၤတဂၤလၢဘၣ်ဆူးဘၣ်ဆါတၢ်ညၣ်ဂိၢ်ထီဘိလီၤ. ဒီးပှၤတဂၤအံၤန့ၣ် တမ့ၢ်ပှၤလၢအနီၢ်ထီဘၣ်, မ့ၢ်စ့ၢ်ကီးပှၤဆံးဆံးဖိတဂၤလီၤ. မ့ၢ်ပှၤတဂၤလၢမၤကစၢ်ယွၤအတၢ်ဖံးတၢ်မၤ ဘၣ်တီၢ်လၢဃိာ်, ဘၣ်လီၤလၢဃိာ်, ပှၤမၤ ပှၤကွံာ်အီၤလၢလၢာ်, အဘျီတဖၣ်အဘျီလီၤ. ဒီးအဝဲဒၣ်ထံၣ်ဝဲဒၣ်တၢ်တခါအံၤန့ၣ် မ့ၢ်ဒၣ်တၢ်ဆှုၣ်တၢ်မဲလၢအဂီၢ်လီၤ. အဃိတၢ်ဆှုၣ်န့ၣ် ဆဲးနၤဘၣ်မုာ်, မတၤတဂၤကအဲၣ်ဒိးအိၣ်ဒီးတၢ်ဆှုၣ်လဲၣ်. တၢ်ဆှုၣ်န့ၣ် မ့ၢ်တၢ်တခါလၢပတသးလီဘၣ်တမ့ၢ်, နၤယၤပတသးလီစ့ၢ်ကီးဘၣ်. ဘၣ်ဆၣ်အဝဲဒၣ်ဖဲဘါထုကဖၣ်ကစၢ်ယွၤလၢ ကစၢ်ဧၢ ထုးထီၣ်န့ၢ်ယၤတၢ်ဆှုၣ်သ့ၣ်တဖၣ်အံၤမး, ယဂံၢ်စၢ်ဘါစၢ်တကျါအံၤန့ၣ် အဃိန့ၣ် ယမၤတၢ်သးခုကစီၣ်နးအိၣ်န့ၢ်ဝဲဒၣ်စ့ၢ်ကီးလီၤ. အဃိထုးထီၣ်န့ၢ်ယၤတၢ်မနုၤ တၢ်ဆှုၣ်သ့ၣ်တဖၣ်လၢအမ့ၢ်မဲာ်ချံတၢ်ဂံၢ်စၢ်ဘါစၢ်, တၢ်ညၣ်ဂိၢ်ဘၣ်ယၤခနခနန့ၣ် ထုးကွံာ်န့ၢ်ယၤ, ဒီးယခီၣ်တၢ်ဂံၢ်စၢ်ဘါစၢ်ထုးကွံာ်န့ၢ်ယၤ, ပှၤတနီၤတဲတုၤလၢဝဲၢ်ယူပၠးဘၣ်အီၤ, ပကွၢ်လၢလံာ်တနီၤပူၤန့ၣ် ထုးကွံာ်န့ၢ်ယၤတၢ်ဆူးတၢ်ဆါသ့ၣ်တဖၣ်အံၤ ဃ့ဒီးတၢ်ကီတၢ်ခဲဒိၣ်မးလီၤ. ဒီးစီၤပီလူးလၢအဘါထုကဖၣ် တၢ်မၤသးစီဆှံမၤတၢ်တထံၣ်ဃီတဂၤ အံၤတခါဒ်ကစၢ်ယွၤတစံးဆၢ, ကစၢ်ယွၤတဲဒီးလၢ ယဘျုးယဖှိၣ်အါလံလၢနဂီၢ်လံ. ဖဲန့ၣ်အဝဲသ့ၣ်ညါ အိ တၢ်သ့ၣ်တဖၣ်အံၤအဃိမး, ယကမ့ၢ်ပှၤတဂၤလၢသ့လဲၤတၢ်လၢကစၢ်ယွၤအစိကမီၤ, အဃိအဝဲပာ်ကဖၢလီၤက့ၤသးလၢတၢ်မနုၤလဲၣ်, တၢ်ဂံၢ်စၢ်ဘါစၢ်အဃိလီၤ. အဃိပဝဲသ့ၣ်ကိးဂၤဒဲး တၢ်ဂံၢ်ဆူၣ်ဘါဆူၣ်ဒုးတသ့ၣ်ဆၣ်ဘၣ်ကွၢ်, မ့ၢ်တၢ်ဂံၢ်စၢ်ဘါစၢ်ဒုးသ့ၣ်ဆၣ်, အိၣ်ဒီးပှၤကိးဂၤဒဲးလီၤ. လၢတၢ်ဆူးတၢ်ဆါတၢ်ဂံၢ်စၢ်ဘါစၢ်, လၢတၢ်ကွၢ်ဆၢၣ်မဲာ်တၢ်ဂံၢ်စၢ်ဘါစၢ်, ဘၣ်ဆၣ်တၢ်ဂံၢ်စၢ်ဘါစၢ်သ့ၣ်တဖၣ်အံၤ ဒ်စီၤပီလူးဒုးသ့ၣ်နီၣ်ထီၣ်က့ၤပှၤ တၢ်သ့ၣ်တဖၣ်အံၤအဃိမး ယပာ်ကဖၢလၢယသး လၢကစၢ်ယွၤအိၣ်လၢယပူၤလၢကမၤန့ၢ်ယၤတၢ်န့ၣ်လီၤ. အဃိန့ၣ် တနံၤညါအံၤပဝဲသ့ၣ်တဖၣ် လၢမ့ၢ်ကစၢ်အဖိမုၣ်ဖိခွါသ့ၣ်တဖၣ် ကစၢ်ယွၤအၢၣ်လီၤတၢ်ဒီးပှၤ တၢ်ဆှုၣ်သ့ၣ်တဖၣ်အံၤန့ၣ် မ့ၢ်ဒၣ်တၢ်လၢ ပဝဲသ့ၣ်တဖၣ် အဝဲဒၣ်ကမၤပူၤဖျဲးန့ၢ်ပဝဲသ့ၣ်တဖၣ် လၢယွၤအလၤကပီၤကအိၣ်ဖျါထီၣ်အဂီၢ်လီၤ. အဃိတနံၤညါအံၤန့ၣ် ပဘၣ်မ့ၢ်ပှၤသ့ၣ်တဖၣ်လၢမၤလိတၢ် လၢကစၢ်ယွၤအအိၣ်ထီဘိ လၢတၢ်အိၣ်သးန့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ဖဲန့ၣ် ပဘၣ်မၤလိတၢ်မနုၤသ့ၣ်တဖၣ်လဲၣ်. လံာ်ကတိၤဒိအဆၢဒိၣ် 6 အံၤန့ၣ်သိၣ်လိပှၤဒ်လဲၣ်. ပဘၣ်မၤလိတၢ်လၢတၢ်မနုၤသ့ၣ်တဖၣ် လံာ်ကတိၤဒိပူၤန့ၣ် တဲပှၤဖဲကတိၤဒိအဆၢဒိၣ် 6 အဆၢဖိ 6 တုၤလၢ 11 န့ၣ် ဖဲန့ၣ်ပကထံၣ်ဘၣ်ဒၣ် လံာ်စီဆှံယၢၤထီၣ်ဒၣ် အအံၤစ့ၢ်ကီးတၢ်ဂံၢ်ဆူၣ်ဘါဆူၣ်တပာ်နီတခါဘၣ်နီၤ. တနံၤအံၤပကလဲၤသကိးတၢ်လၢတၢ်ဂံၢ်စၢ်ဘါစၢ်ဆူတၢ်လၢတၢ်ပှဲၤခီဖျိလၢယွၤလီၤ. အဃိန့ၣ် တၢ်ဂံၢ်စၢ်ဘါစၢ်ဆူတၢ်ဂံၢ်ဆူၣ်ဘါဆူၣ် ခီဖျိလၢခရံာ်လီၤ. လၢပကမၤလၢထီၣ်ပှဲၤဒီးကစၢ်ယွၤအကလုၢ်ကထါအဂီၢ်န့ၣ်လီၤ. ဖဲပမ့ၢ်ကွၢ်ဒၣ်ဖဲလံာ်ကတိၤဒိအဆၢဒိၣ် 6 အဆၢဖိ 6 တုၤလၢ 11 န့ၣ် ပသးဖးစါကွၢ်ဒ်သိးပဝဲသ့ၣ်တဖၣ် ပကထံၣ်ဝဲဒၣ်လံာ်စီဆှံတၢ်မ့ၢ်တၢ်အဂီၢ်န့ၣ်လီၤ. တဲဝဲဒၣ် ပှၤကၢၣ်ဖိဧၢ, လဲၤဆူတၢ်အူသရၣ်အအိၣ်, ကွၢ်ဆိကမိၣ်အကျဲ, ဒီးကူၣ်တၢ်သ့တက့ၢ်. အဝဲဒၣ်န့ၣ် အပဒိၣ်တအိၣ်, အပှၤကွၢ်အီၤတအိၣ်, အပှၤပၢၤအီၤတအိၣ်ဘၣ်လီၤ. လၢတၢ်ကိၢ်အကတီၢ်န့ၣ် ကတဲာ်ကတီၤအတၢ်အီၣ်, ဒီးလၢကူၣ်ဘုအကတီၢ်န့ၣ် ထၢဖှိၣ်အတၢ်အီၣ်တၢ်အီလီၤ. ပှၤကၢၣ်ဖိဧၢ, နကမံဆံးယံာ်လဲၣ်, နကဖုးသံနီၣ်လၢနမံန့ၢ်အကတီၢ်ဖဲလဲၣ်. မံတစဲးစဲး, မံခ့တစဲးစဲး, ချံၣ်လီၤစုတစဲးစဲး, ဒ်သိးအကမံလီၤလီၤ. နတၢ်ဖှီၣ်တၢ်ယာ်ကဟဲဒ်သမျိးတမျာ်လၢကျဲပူၤအသိး, ဒီးနတၢ်ဖှီၣ်တၢ်နး ဒ်ပှၤအိၣ်ဒီးအစုကဝဲၤအသိးန့ၣ်လီၤ. ပဘၣ်မၤလိတၢ်လၢကစၢ်ယွၤအအိၣ်မးတကးဘၣ်. လၢအစုတၢ်ဘၣ်တ့သ့ၣ်တဖၣ်အိၣ် ကျါတနံၤအံၤ ပဟံးတၢ်အဆံးကတၢၢ်ဖိတခါလၢအမ့ၢ်တၢ်မနုၤလဲၣ်. တၢၢ်, တၢ်လၢတၢၢ်န့ၣ် ပျံၤမးပျံၤထံလီၤ. ဘၣ်ဆၣ်ပကထံၣ်ဘၣ်ဝဲဒၣ် တၢၢ်တကလုာ်အံၤ, ဒီးတၢ်လၢတၢၢ်န့ၣ်တအိၣ်ဒီးအတၢ်တံာ်ကာ်တၢ်အံၤတခါလီၤ. တၢ်ခုၣ်တလၢအဃိ အဝဲသ့ၣ်အိၣ်တၢၢ်န့ၣ် တၢ်လီၤကီတီဒဲးတၢၢ်အိၣ် ပှၤသ့ၣ်တဖၣ်အံၤ တနၤမးအဝဲသ့ၣ်မံဒၣ် 4 နၣ်ရံၣ်အအါကတၢၢ်. အဃိန့ၣ် ပကထံၣ်ဘၣ် အဝဲသ့ၣ်တဖၣ်အနီၢ်ကစၢ်ဖိမ့ၢ်ဆံးဘၣ်ဆၣ် ပကထံၣ်ဘၣ်လၢမ့ၢ်တၢ်လၢပမၤလိန့ၢ်တၢ်လၢတၢၢ်အိၣ်တခါန့ၣ် တကၢၢ်ဘၣ်. ခုၡါဝဲဒၣ်ထီဘိ, တဲကၠွဒၣ်ထီဘိ, ဒီးအဝဲသ့ၣ်တဖၣ် တပာ်ဒိၣ်တၢ်မံတၢ်ဂဲၤ အနီၢ်ဖိအိၣ်ဆံးဆံးဖိလီၤ. တၢ်လီၤဆီလၢပမၤန့ၢ်တၢ်လၢတၢၢ်အိၣ်တခါန့ၣ်မ့ၢ်ဒၣ်တၢ်မနုၤလဲၣ်, ကတီၤဆိဝဲဒၣ်တၢ်အီၣ်လၢတၢ်ဂိၢ်ခးအဆၢကတီၢ်လီၤ. အဝဲသ့ၣ်ပျံၤတၢ်ခုၣ် အဃိန့ၣ် ပကထံၣ်ဘၣ်အဝဲသ့ၣ်ကတဲာ်ကတီၤဆိ အတၢ်အီၣ်လၢ တၢ်ကိၢ်ဆၢကတီၢ်ဒ်ပကထံၣ်ဘၣ်လီၤ. အဃိသတးန့ၣ် တၢ်ခါမးတယံာ်ဒီးပှၤန့ၣ် လၢပကၠိကရၢၢ်န့ၣ် တၢ်ဘါယွၤကၠိပူၤဒီး မၤတၢၢ်အိၣ်ဒံး အဝဲသ့ၣ်တဖၣ် မ့မ့ၢ်တၢ်အဆံးဆံးဖိဘၣ်ဆၣ် မ့ၢ်ဆၣ်ဖိကီၢ်ဖိတကလုာ်လၢလံာ်စီဆှံမၢပလဲၤမၤလိတၢ်လၢအအိၣ် လၢအဝဲသ့ၣ်မ့ၢ်တၢၢ်လၢအဃုဖိ အိၣ်ဒီးတၢ်ခုတၢ်ဆှါ ဒီးအိၣ်ဒီးတၢ်မၤသကိးတၢ်လီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲသ့ၣ်တၢ်လီၤဆီတခါ လၢအမ့ၢ်ဒၣ်တၢ်ကတဲာ်ကတီၤဆိအသးန့ၣ်လီၤ. တၢ်ကတဲာ်ကတီၤဆိအသးန့ၣ်လီၤ. ပှၤတဂၤသးလီဝဲဒၣ် ပှၤကဟဲကဲန့ၢ်အဟံၣ် bodyguard လၢပှၤကဟဲစးထီၣ်တၢ်ဖံးတၢ်မၤ လၢအဝဲကခးဝဲ bodyguard အဂီၢ်လီၤ. ဘၣ်ဆၣ်တၢ်တနံၤန့ၣ် ရာသီဥတုတဂ့ၤဘၣ်, ဒီးပှၤဟဲစးထီၣ်တၢ်မၤအိၣ်လီၤတဂၤလီၤ. ဒီးနတခးတသ့လၢၤဘၣ်. ဖဲန့ၣ်ပှၤဟဲစးထီၣ်တၢ်မၤတဂၤန့ၣ်တဲဝဲဒၣ်ဒ်လဲၣ်, လၢမူခိၣ်ကလံၤမုၢ်အကျါဒၣ်လဲာ် တၢ်လီၤဆီအိၣ်ဒီးယၤတခါလၢယမံန့ၢ်ဂ့ၤဂ့ၤကလဲာ်လီၤ. ဒီးတၢ်တခါအံၤဒ် တၢ်ဆူးတၢ်ဆါထဲမးပှၤတဂၤမံမံန့ၢ်ဒ် ကမ့ၢ်ပှၤမံဆူၣ်မနုၤညါ, ဒီးတသ့ဘၣ်အဝဲခးကွၢ်ဒၣ်တၢ်မၤလီၤ. သ့သ့ဘၣ်ဘၣ်လီၤ. ခးဝဲဒၣ်တၢ်မၤန့ၣ် ကလံၤလမုၢ်ဟဲမူခိၣ်ဆူၣ်လီၤ. ဖဲန့ၣ်အဝဲဘၣ်ယိၣ်တၢ်လံ မ့ၢ်ယဆီတဂီၤ မ့ၢ်ဘၣ်တၢ်သ့အီၤကစီဒီဧါ, နွံမ့ၢ်ဘၣ်တၢ်က့ၤဆှၢအီၤကစီဒီဧါ, ဆၣ်ဖိကီၢ်ဖိတၢ်ဖံးတၢ်မၤသ့ၣ်တဖၣ် မ့ၢ်တၢ်အိၣ်ဘၢဃာ်ခဲလၢာ်ကစီဒီဧါ, ဖဲန့ၣ်အဝဲဒၣ်သ့ၣ်နီၣ်ထီၣ်တဘျီဃီ ခးဃာ်ဝဲဒၣ်ပှၤသီသံၣ်ဘှဲတဂၤ လဲၤကွၢ်ဝဲဒၣ် ပှၤန့ၣ်မံဒၣ်တဆွံဆွံ လၢအလီၢ်မံခိၣ်န့ၣ်, မံမးမံဘၣ်ညါသးမုာ်မုာ်, အဘျီအဝဲသးကကိးပၢၢ်ထီၣ်ဝဲဒၣ်, ခဲမုၢ်ဆ့ၣ်ယကဖျိးနၤတၢ်မၤလီၤ. ဖဲန့ၣ်သ့ၣ်နီၣ်သး အိ ယကကွၢ်စၢ်ကွၢ်, အဝဲတၢ်ကတိၤဖိအိၣ်ဝဲဒၣ်တခါ လၢမူခိၣ်ပစီၤထံကလံၤကျါဒၣ်လဲာ် ယမံမုာ်မုာ်န့ၣ်လီၤ. လဲၤကွၢ်ဝဲဒၣ်လၢဘု ပှၤကွၢ်ပိာ်ဃီအလီၢ်န့ၣ် တၢ်အိၣ်ဃာ်အီၤမူဂၤကၠၢ်ကၠၢ်နးနး ဘုဘၣ်စီၣ်တန့ၢ်လၢၤ. လဲၤကွၢ်ကဒီးလၢစီၤကပိာ်စီသ့ၣ်တဖၣ် ဘၣ်တၢ်ကးတံာ်ဃာ်အီၤကၠၢ်ကၠၢ်နးနးလံ. လဲၤကွၢ်လၢနွံလီၢ်နွံသ့ၣ်တဖၣ် ဘၣ်တၢ်မၤကဲဃာ်န့ၢ်အီၤမ့ၣ်အူကၠၢ်ကၠၢ်နးနးလံ. လဲၤကွၢ်ကဒီးဝဲဒၣ်လၢ ကရၢၢ်ဘၣ်တၢ်ကးတံာ်ဃာ်အီၤကၠၢ်ကၠၢ်နးနးလံ ဖဲန့ၣ် အိ ပှၤတဂၤအံၤ မ့ၢ်မးပှၤလၢအမၤဆိတၢ် ကတီၤဆိတၢ်အဃိသတးတဲဝဲဒၣ် မူခိၣ်ကလံၤဆူၣ်ဒၣ်လဲာ် ယမံမုာ်မုာ်လီၤ. အဃိန့ၣ် မ့ၢ်တၢ်သိၣ်လိဖးဒိၣ်တခါ လၢပဝဲသ့ၣ်တဖၣ် တနံၤညါအံၤ ကစၢ်အဖိမုၣ်ဖိခွါသ့ၣ်တဖၣ်စ့ၢ်ကီး ပကဘၣ်မ့ၢ်ပှၤသ့ၣ်တဖၣ်လၢမၤလိတၢ်လၢတၢ်ကတဲာ်ကတီၤဆိသး လၢတၢ်ကိးမံၤဒဲး လၢဆၣ်ဖိကီၢ်ဖိသ့ၣ်တဖၣ်အိၣ်ဒၣ်လဲာ်န့ၣ်လီၤ. အဃိတနံၤညါအံၤန့ၣ် ဒ်သိးမုၢ်က လံာ်မးသဲ အဆၢဒိၣ် 11 အဆၢဖိ 28, 29 တုၤလၢ 30 ဖဲန့ၣ်န့ၣ် ပကထံၣ်ဘၣ်ဝဲဒၣ် ကစၢ်ခရံာ်တဲဒၣ် တၢ်မၤလိလၢပဘၣ်မၤလိအဒိၣ်ကတၢၢ် လၢသးသမူတၢ်လဲၤဒ်တဲဝဲဒၣ်တၢ်မနုၤလဲၣ်, မၤလိတၢ်လၢယၤတက့ၢ်. ပဘၣ်မၤလိတၢ်လၢကစၢ်ယွၤအအိၣ် လၢအဂ့ၢ်ဒ်လဲၣ်န့ၣ် ဖဲန့ၣ်ပကထံၣ်ဘၣ်တဲလဲၣ်, အဂ့ၢ်ဒ်အံၤ, ယသးစူၤ, ဒီးယသးဆီၣ်လီၤယသးလီၤ. ကစၢ်ယွၤလၢအသိၣ်လိပှၤ လၢပကမၤလိတၢ်လၢအအိၣ်အံၤန့ၣ် အဝဲဒၣ် မ့ၢ်ကစၢ်ယွၤတဂၤလၢအသိၣ်လိပှၤ လၢအအိၣ်ဒီးတၢ်သးစူၤ ဒီးမ့ၢ်ကစၢ်တဂၤလၢ ဆီၣ်လီၤအသးန့ၣ်လီၤ. အဃိန့ၣ် ပအဲၣ်ဒိးဖးသကိး လံာ်စီဆှံတတီၤ ဖဲလံာ်မၤတၢ်အဆၢဒိၣ် 17 အဆၢဖိ 30 ဒီး 31 ပကဖးသကိး ကစၢ်ယွၤသးစူၤပှၤထဲလဲၣ်န့ၣ် ပကထံၣ်ဘၣ်အီၤဖဲန့ၣ် ဖျါဝဲဒၣ်ရှဲဒိၣ်မးလၢ ပကဟံးန့ၢ် ကစၢ်ယွၤအတၢ်မ့ၢ်တၢ်လီၤ. မၤတၢ်အဆၢဒိၣ် 17 ဆၢဖိ 30, 31 န့ၣ်တဲဝဲဒၣ်ဒ်လဲၣ်. မၤသးဒ်န့ၣ်ဒီး, ပှၤတသ့ၣ်ညါဘၣ်တၢ်အကတီၢ်န့ၣ် ယွၤဝံသးစူၤတၢ်လီၤ. မ့မ့ၢ်ခဲကနံၣ်အံၤ, မၤလိာ်ပှၤခဲလၢာ်အိၣ်လၢအလီၢ်တပူၤလၢ်လၢ် လၢအကပီၢ်ယၢ်လီၤက့ၤအသးလီၤ. အဂ့ၢ်ဒ်အံၤ, သ့ၣ်နံၤဖးသီလၢအကစံၣ်ညီၣ်ဟီၣ်ခိၣ်လၢတၢ်တီတၢ်လိၤ, လၢပှၤလၢအပာ်လီၤဝဲတဂၤအစုပူၤလီၤ. ဒီးဒ်သိးပှၤခဲလၢာ်ကစူၢ်က့ၤနာ်က့ၤတၢ်န့ၣ်ဒီး, ဒုးဂဲၤဆၢထၢၣ်အဝဲဒၣ်န့ၣ် လၢတၢ်သံန့ၣ်လီၤ. အဃိတနံၤညါအံၤ, ပမၤလိန့ၢ်တၢ်လၢကစၢ်ယွၤ လၢအမ့ၢ်ကစၢ်လၢအကွဲမုာ်ပှၤတဂၤအံၤန့ၣ်, အဝဲသိၣ်လိပှၤ ဒ်သရၣ်တဂၤ လၢအအိၣ်ဒီးတၢ်သူၣ်စူၤသးစူၤန့ၣ်လီၤ. ပကထံၣ်ဘၣ်ဝဲဒၣ်ဖဲန့ၣ်, အဝဲဒၣ်အတၢ်သးစူၤန့ၣ်ဖျါဝဲဒၣ်လၢ ခိးဝဲဒၣ် အဖိအလံၤသ့ၣ်တဖၣ် လၢကဟဲက့ၤဝဲဒၣ်ဆူအအိၣ်, အကတီၢ်တခါန့ၣ်ခိးဝဲဒၣ် တုၤလၢတၢ်မနုၤလဲၣ်, အခံအံၤထံးခိးဝဲဒၣ်. အဃိတနံၤညါအံၤ ပဝဲသ့ၣ်တဖၣ် ပမ့ၢ်ပာ်သူၣ်ပာ်သးန့ၣ်, ပှၤတနီၤနီၤ သုကွၢ်ဝဲဒၣ် ဟီၣ်ခိၣ်အံၤအစိၤကကတၢၢ်ခဲလၢာ်. တနံၤညါအံၤ ကစၢ်ယွၤဝံသးစူၤပှၤ, တလိၣ်နသုကွၢ်တၢ်သံကွၢ်အံၤဘၣ်. မ့မ့ၢ်တခီကစၢ်ယွၤဘၣ်အသးလၢတၢ်မနုၤလဲၣ်, ပကဟဲက့ၤလၢတၢ်ဃၣ်ကဒါက့ၤသးလၢတၢ်ပီၢ်ယၢ်လီၤက့ၤသးန့ၣ်လီၤ. အဃိပကထံၣ်ဘၣ်ဒၣ်ဖဲန့ၣ်, ဖဲလံာ်မးသဲအဆၢဒိၣ် 13 အဆၢဖိ 24 တုၤလၢ 30 န့ၣ်, ပကထံၣ်ဘၣ်ဒၣ်ဖဲတၢ်ဂ့ၢ်ဖိတခါ လၢပဝဲသ့ၣ်ကိးဂၤဒဲး ပကမၤလိအီၤအဂီၢ်န့ၣ် မးသဲအဆၢဒိၣ် 10, မးသဲအဆၢဒိၣ် 13 အဆၢဖိ 24 တုၤလၢ 30 ဖဲပကထံၣ်ဘၣ်တၢ်ဂ့ၢ်မနုၤလဲၣ်န့ၣ်, ဖဲပကထံၣ်ဘၣ်ဒၣ် မးသဲအဆၢဒိၣ် 13 အဆၢဖိ 24 န့ၣ်, ဖဲန့ၣ်ပကထံၣ်ဘၣ်ဒၣ် ပကစၢ်အတၢ်ပာ်ဖျါထီၣ်ဒၣ်တၢ်ဝံသးစူၤဖဲန့ၣ်လီၤ. တဲဝဲဒၣ်ဒ်လဲၣ်, ကစၢ်ခရံာ်ပာ်လီၤဝဲဒၣ်တၢ်ကတိၤ လၢအမ့ၢ်ဒၣ်ပှၤချံ ပှၤဖှံတၢ်ချံတဂၤ, ပှၤဖှံတၢ်ချံတဂၤန့ၣ် အဝဲဒၣ်လဲၤဖှံအတၢ်ချံအဂ့ၤသ့ၣ်တဖၣ် လၢစံာ်ပျီပူၤ, ဒီးအဆၢကတီၢ်ဘၣ်ထီၣ်တၢ်မနုၤလဲၣ်, တၢ်အချံလၢအဂ့ၤသ့ၣ်တဖၣ်န့ၣ်ဘၣ်မနုၤလဲၣ်, မဲထီၣ်လီၤန့ၣ် တၢ်အချံအဂ့ၤန့ၣ် တမဲထီၣ်ဖဲကိာ်ဘၣ်. ဘၣ်ဆၣ်ဖဲအဝဲဒၣ်ဟဲက့ၤ ဒီးဖှံလီၤတၢ်ချံဝံၤန့ၣ်, ပကထံၣ်ဘၣ်ဒၣ်တဲဒၣ် ပှၤဒုၣ်ဒါတဂၤ အဝဲဒၣ်လဲၤဖှံလီၤဒၣ်တၢ်မနုၤလဲၣ်, နီၢ်စံးစၢ်သ့ၣ်တဖၣ် လၢတၢ်ချံအဂ့ၤအကျါလီၤ. စီၤဖဲပကထံၣ်ဘၣ်ဝဲဒၣ် တၢ်ချံအဂ့ၤသ့ၣ်တဖၣ်ဒီး တၢ်ချံအတဂ့ၤသ့ၣ်တဖၣ် အမုာ်သ့ၣ်တဖၣ်ဘၣ်မနုၤလဲၣ်, မဲထီၣ်ဝဲဒၣ် ဒ်သိးသိးလီၤ. အထူၣ်နခွဲကဘၣ် နခွဲတဘၣ်လၢၤ, ဖဲဒၣ်ပျဲၢ်သ့ၣ်တဖၣ်ဟဲတဲဝဲဒၣ်ဒ်လဲၣ်, ကစၢ်ဧၢ, ပကဘၣ်လဲၤထဲးထီၣ်ကွံာ် လၢအဆံးဒံးအခါ, ပကဘၣ်လဲၤထဲးထီၣ်ကွံာ်ဝဲဒၣ် နီၢ်စံးစၢ်အထူၣ်သ့ၣ်တဖၣ်အံၤ တထူၣ်တထူၣ်ဧါ. ဖဲန့ၣ်ကစၢ်န့ၣ်တဲအီၤဒ် တမ့ၢ်လဲၤထဲးထီၣ်တဂ့ၤ, သုကလဲၤထဲးကမၣ်ဘၣ်ဖုးဃုာ်ဒီး ယဘုချံသ့ၣ်တဖၣ် လၢအမ့ၢ်တၢ်ချံလၢအဂ့ၤအထူၣ်သ့ၣ်တဖၣ်လီၤ. အဂ့ၢ်ဒ်လဲၣ် သုနီၤဖးတဘၣ်ဘၣ်, ကဒိၣ်ထီၣ်မစါဒ်သိးသိး ကဒိၣ်ထီၣ်မစါဒ်သိးသိး. အဃိန့ၣ် က့ဝဲပဒိၣ်ထီၣ်ဘၣ်လၢတၢ်မနုၤလဲၣ်, နီၢ်စံးစၢ်ဒီး တၢ်ချံအဂ့ၤသ့ၣ်တဖၣ် ဒိၣ်ထီၣ်ခံခါဒ်သိးသိးလီၤ. ပဒိၣ်ထီၣ်ဘၣ်ဒ်သိးသိးလၢတၢ်ဂ့ၤဒီးတၢ်အတဂ့ၤ လၢအမ့ၢ်ဒၣ်စံာ်ပျီတဘ့ၣ်အံၤအပူၤန့ၣ် အဃိတနံၤညါအံၤန့ၣ် ပဝဲသ့ၣ်တဖၣ် နနီၤဖးတဘၣ်ဒံးဘၣ်. မ့ၢ်မတၤန့ၣ်ဂ့ၤလဲၣ်, ပှၤလၢအဆိကမိၣ်လီၤသးတဂ့ၤဒိၣ်နီတဂၤန့ၣ် ပှၤကိးဂၤဒဲးဆိကမိၣ်လီၤသးအဟုတ်လီၤကိးဂၤဒဲးလီၤန့ၣ်, စီၤက့နနီၤဖးတဘၣ်ဘၣ်. မ့ၢ်မတၤန့ၣ်ဂ့ၤလဲၣ်, မတၤန့ၣ်တဂ့ၤလဲၣ်. ဘၣ်ဆၣ်ဖဲန့ၣ် ပကထံၣ်ဘၣ်ဝဲဒၣ် တုၤလၢကူးဘုဆၢကတီၢ်ဒ်ဖဲန့ၣ်ဒ်လီၤတံၢ်လံ. ဘုနီၢ်စံးစၢ်န့ၣ် အဝဲအသၣ်မၤဒိၣ်န့ၣ်, နီၢ်စံးစၢ်န့ၣ်အသၣ်ဒိၣ်ဘၣ်. အဝဲမ့မ့ၢ်လၢဘုသၣ်လၢအဂ့ၤန့ၣ် အဝဲအသၣ်အိၣ်ဆိးဒီး နခွဲအီၤဘၣ်က့ၤလၢတၢ်မနုၤလဲၣ်, လၢအဝဲသ့ၣ်သူထီၣ်သၣ်ထီၣ်ဆၢကတီၢ်ဖဲန့ၣ်မး, စံးစၢ်ကဘၣ်တၢ်ပာ်အီၤသးသး, တၢ်အချံလၢအဂ့ၤကဘၣ်တၢ်ပာ်အီၤသးသးလီၤ. ဒီးတၢ်ချံအီၤန့ၣ် တၢ်လီၤဆီန့ၣ် တၢ်က့ၤပၢနုာ်က့ၤအီၤလၢမုၢ်ဖီအပူၤ, မ့မ့ၢ်နီၢ်စံးစၢ်ဘၣ်ကလဲၤ တၢ်ကလဲၤပာ်အီၤတဖျၢၣ်, တၢ်နွဲၢ်ကွံာ်အီၤအလီၢ်န့ၣ်လီၤ. အဃိပကထံၣ်ဘၣ်လၢကစၢ်ယွၤန့ၣ် ဝံသးစူၤပှၤခဲလၢာ်လီၤ. တနံၤညါအံၤ ပှၤတၢ်ခွဲးတၢ်ယာ်ဒ်သိးသိးခဲလၢာ်, လၢပှၤတဂၤအံၤ, မ့ၢ်ကပီၢ်ယၢ်လီၤက့ၤသးတနံၤအံၤဧါ, မ့ၢ်ကပီၢ်ယၢ်လီၤအသးတနံၤညါအံၤ အဝဲဒၣ်ခိးဝဲဒၣ်လီၤ. အဂ့ၢ်ဒ်လဲၣ် ဒ်သိးလံာ်မၤတၢ် အဆၢ 17 အဆၢ 30 တဲဝဲရှဲမးရှဲ, မုၢ်တနံၤန့ၣ် ကစၢ်ယွၤကဘၣ်စံၣ်ညီၣ်ဟီၣ်ခိၣ်အံၤလၢတၢ်မနုၤလဲၣ်, တၢ်တီတၢ်လိၤအဃိန့ၣ်လီၤ. ကစၢ်ယွၤကဘၣ်စံၣ်ညီၣ်ဟီၣ်ခိၣ်လၢတၢ်တီတၢ်လိၤအဃိန့ၣ် တနံၤအံၤအဝဲဒၣ် အိၣ်ဒီးတၢ်သးစူၤဒီးဝံသးစူၤပှၤ, တနံၤညါအံၤဘၣ်ဝဲဒၣ်အသးလၢပှၤကိးဂၤဒဲးကဟဲက့ၤဆူတၢ်ပီၢ်ယၢ်လီၤအသးလီၤ. ဘၣ်ဆၣ်ပှၤတဟဲက့ၤဒံးဘၣ်ဆၣ် အဝဲတစံၣ်ညီၣ်ဒံးဘၣ် ခီဒံးဝဲဒၣ်. အဂ့ၢ်ဒ်လဲၣ် ဟီၣ်ခိၣ်အံၤ ကဘၣ်တၢ်စံၣ်ညီၣ် လၢတၢ်တီတၢ်လိၤ ဒီးမတၤကစံၣ်ညီၣ်လဲၣ်. မ့ၢ်ဒၣ်ကစၢ်ခရံာ်အနီၢ်ကစၢ်ဒၣ်ဝဲလၢအမၤနၢၤတၢ်သံအံၤ ကစံၣ်ညီၣ်တၢ်န့ၣ်လီၤ. အဃိ တၢ်ဆၢကတီၢ်လၢအိၣ်ဒီးပဝဲသ့ၣ်တဖၣ်ခဲအံၤ, ပဝဲလၢအမၤလိကစၢ်အကလုၢ်ကထါလၢဟါဒီးဆၢကတီၢ်နၣ်ရံၣ်ခဲအံၤန့ၣ်, ကစၢ်ယွၤအဝဲဒၣ်မ့ၢ်ကစၢ်တဂၤလၢမိၢ်ပှၢ် သိၣ်လိပှၤ, ဘၣ်ဝဲဒၣ်အသးလၢ တနံၤအံၤကမ့ၢ်ဝဲဒၣ်နံၤလၢပဃၣ်ဃီၤပသးဆူအအိၣ်အဂီၢ်န့ၣ်, အဝဲဒၣ်ဝံသးစူၤပှၤ, ဒီးအဝဲဒၣ်နဲၣ်ဝဲဒၣ်ပှၤကျဲန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ် ပကပာ်သူၣ်ပာ်သး လၢပကအိၣ်ဒီး တၢ်မၤလိတၢ်လၢကစၢ်ယွၤအအိၣ် လၢကစၢ်လၢမ့ၢ်တၢ်သူၣ်စူၤသးစူၤကစၢ်အံၤ, သိၣ်လိပှၤ ဝံသးစူၤပှၤ ခိးပှၤန့ၣ်လီၤ. ပဝဲသ့ၣ်တဖၣ်တဘျီဘျီန့ၣ် ပသးန့ၣ်ချ့, ဒီးတၢ်မ့ၢ်ဘၣ်ပှၤသတူၢ်ကလာ်န့ၣ် ပဝဲသ့ၣ်တဖၣ်ပတူၢ်တန့ၢ်ဘၣ်. ဖဲ 1842 န့ၣ် ပှၤလၢအမ့ၢ်ဒၣ်ထံဂ့ၢ်ကီၢ်ဂ့ၢ်တဂၤလၢအမ့ၢ်ဒၣ် James Shea န့ၣ် ပကနၢ်ဟူဘူးလီၤ. အဝဲဒၣ်န့ၣ်ပှၤသယီၤ လၢကၣ်တိ ဒီးပှၤရၤလီၤလံာ်တခါအံၤန့ၣ် အိၣ်အိၣ်ပှၤအါဂၤဖးဒီးနံၤဘၣ်ဝဲဒၣ် James Shea န့ၣ်လီၤ. လၢခံဃုသ့ၣ်ညါဝဲဒၣ် မ့ၢ်မတၤကွဲးဝဲဒၣ်တၢ်ဂ့ၢ်တခါ သ့ၣ်ညါဒၣ်လၢမ့ၢ်ဒၣ် ကီၢ်ခိၣ်လၢအမ့ၢ်ဒၣ် Abraham Lincoln အဝဲသးဒိၣ်တၢ်ကံကဲးလီၤ. ဘၣ်မနုၤအဃိဘၣ်ကွဲးယဂ့ၢ်ဒ်လဲၣ်. သးဒိၣ်တၢ် ဒီးဆၢကတီၢ်ဖဲန့ၣ်န့ၣ် ပှၤလၢနကွၢ်အီၤတလိၤတဂၤလၢမၤဟးဂီၤနလၤနကပီၤန့ၣ် အဝဲသ့ၣ်အိၣ်ဒီးလုၢ်လၢ်တခါ အဝဲသ့ၣ်စံးဆ့စံးဃီၤထီၣ်သး လၢကျီထီၣ်သးလၢဒီးမ့ၢ်သံဒီးဝံၤလီၤ. ပှၤလၢမၤလီၤနကျီအသံသ့လီၤ. အဝဲကျီနၤသံလၢသ့လီၤ. စီၤဖဲန့ၣ် ပကထံၣ်ဘၣ်ဒၣ်ဆၢကတီၢ်ဖဲန့ၣ်န့ၣ် ပှၤမ့ၢ်ဝဲဒၣ်လၢ Pushkin လၢအမ့ၢ်ဝဲဒၣ် ပှၤကွဲးလံာ်မံၤသၣ်ဖျါတဂၤ ခီဖျိလၢအဝဲကွဲးလံာ်မံၤသၣ်ဖျါဒီး ပှၤစ့ၢ်ကီးလၢဒါဆ့ဆ့ၣ်ဒီး အဝဲသံ သံခါသးအိၣ် 38 နံၣ်လီၤ. ဒီး Russia ပှၤကွဲးလံာ် ပကထံၣ်ဘၣ်စ့ၢ်ကီးဒၣ်ဖဲ ပှၤကွဲးလံာ်လၢအမ့ၢ်ဒၣ် ပှၤ Russia ဖိလၢအသးအိၣ် 27 နံၣ်လီၤ. လၢအမ့ၢ်ဒၣ် Lermontov အဝဲဒၣ်စ့ၢ်ကီး ဖဲအဝဲဒၣ်ကွဲးဝဲဒၣ်လံာ်ဒီး လဲၤဘၣ်ဒိပှၤတဂၤလၤကပီၤန့ၣ် ပှၤစ့ၢ်ကီးလၢစံးဆ့ကျီထီၣ်သးလၢဃဲၤဒီး အဝဲသံခါအိၣ် 27 နံၣ်လီၤ. ခီဖျိလၢတၢ်မနုၤလဲၣ်, ဘၣ်ဒိယလၤကပီၤဒီး အဝဲသ့ၣ်တဖၣ်တဂၤတဂၤဒီးကွၢ်ထီၣ်သးမံတဂ့ၤဒီးကျီထီၣ်သး, ဒီးပှၤလၢအသံတဂၤဝံၤလီၤ. ဖဲန့ၣ် Abraham Lincoln မုၢ်ကလၢပှၤထံ James Shea အဝဲဒၣ်စ့ၢ်ကီး လၢကကျီထီၣ်သးလီၤ. Abraham Lincoln ကျီကျီဃဲၤတဘၣ်ဘၣ်, လဲၤမၤလိသးလီၤ ကဆါဝဲလီၤ. ဘၣ်ဆၣ်မ့ၢ်ပှၤခိၣ်ကနၣ်ခံဂၤလၢာ်လီၤ. အဝဲသ့ၣ်ဆ့ၣ်နီၤသးလၢထံကျိကၢၢ်နံၤဝံၤလံ. တဂၤဟဲဒီးဒီးကသ့ၣ်ဟဲစိာ်ဒီးဃဲၤဖးထီနးဖးထီ, တဂၤဟဲထီၣ်လံ. ဘၣ်ဆၣ်ဖဲန့ၣ်ပှၤခိၣ်ပှၤနၢ်သ့ၣ်တဖၣ်တဲဒ်စါတဘၣ်မၤတဂ့ၤ, သုမ့ၢ်ထံခိၣ်နၢ်သ့ၣ်တဖၣ်ခဲလၢာ်ခဲဆ့ခံဂၤလၢာ်လီၤ. သုမ့ၢ်သံတဂၤဒီးတဂ့ၤဘၣ်, တဂၤဒီးတဂ့ၤလၢသုတၢ်ပာ်ထီၣ်ထီသးအံၤအဃိန့ၣ်လီၤ. နဲနဲနဲဒီး မၤနဲဒီးပာ်ဖျါထီၣ်ပှၤတဂၤန့ၣ် တၢ်ဂံၢ်စၢ်ဘါစၢ်, လံတဂၤန့ၣ်တၢ်ဘၣ်အလၤကပီၤအဃိန့ၣ် ဘၣ်ဒိအီၤဒီးကကျီသံအီၤသး, သုမ့ၢ်သံတဂၤဒီးတဂ့ၤဘၣ်, တဂၤဒီးတဂ့ၤဘၣ်. ဖဲန့ၣ်ပှၤယူဖးကွံာ်အီၤ စးထီၣ်ဖဲန့ၣ် Abraham Lincoln အဝဲဒၣ်မၤလိန့ၢ်တၢ်, တၢ်လၢတၢ်ကွဲးဘၣ်ဒိပှၤလၤပှၤကပီၤန့ၣ် တဂ့ၤဘၣ်န့ၣ် အဝဲစးထီၣ်ပာ်တ့ၢ်ဝဲဒၣ်ဖဲန့ၣ်လီၤ. ဒီးတမၤဝဲနီတဘျီလၢၤဘၣ်အဃိ, ပကထံၣ်ဘၣ်ဝဲဒၣ်လၢအဝဲဒၣ်ကဲထီၣ်ဘၣ် president န့ၣ် ပှၤအါဂၤအဲၣ်ဘၣ်အီၤ, သ့ၣ်ညါဝဲဒၣ်အတၢ်ဂံၢ်စၢ်ဘါစၢ်, သ့ၣ်ညါဝဲဒၣ်တၢ်ပာ်ထီၣ်ထီသးတခါအံၤတဂ့ၤဘၣ်, သ့ၣ်ညါဝဲဒၣ် တၢ်မၤပှၤလၤကပီၤဘၣ်ဒိတဂ့ၤဘၣ်န့ၣ် စးထီၣ်ဖဲန့ၣ်အဝဲဒၣ် ပာ်တ့ၢ်ဝဲဒၣ်န့ၣ်လီၤ. အဃိတနံၤအံၤပဝဲသ့ၣ်တဖၣ် ပကစၢ်ယွၤန့ၣ် လၢပဝဲသ့ၣ်တဖၣ် အဝဲသိၣ်လိပှၤလၢပကလဲၤတၢ်လၢတၢ်သးစူၤ, အဝဲဒၣ်သိၣ်လိပှၤနဲၣ်လိပှၤလၢတၢ်သးစူၤ, ဒီးတၢ်ဆီၣ်လီၤသး, မ့ၢ်တၢ်ဆီၣ်လီၤသးဒ်ပတဲအလီၢ်ဒိၣ်လၢၤပူၤ, ပကစၢ်ခရံာ် သ့ကွံာ်အပျဲၢ်အဘီၣ်သ့ၣ်တဖၣ်လၢအခီၣ်အဃိန့ၣ် တနံၤအံၤဘၣ်ဝဲဒၣ်အသးစ့ၢ်ကီး လၢပကမ့ၢ်ပှၤလၢအဆီၣ်လီၤသး လၢအဝဲဒၣ်အတၢ်သိၣ်လိနဲၣ်ယုၤပှၤန့ၣ်လီၤ. ဒီးတၢ်အဂၤတခါလၢပကထံၣ်ဘၣ်ဝဲဒၣ်ဖဲန့ၣ် ကစၢ်ခရံာ်တဲလီၤစ့ၢ်ကီးအသး ဖဲမးသဲ 11 ဖဲန့ၣ် တဲဝဲဒၣ်ဒ်လဲၣ် ဖဲပကထံၣ်ဘၣ်ဒၣ်တၢ်ကတိၤလၢအသူဝဲဒၣ်ဖဲန့ၣ်, ဒီးသုကထံၣ်န့ၢ်တၢ်အိၣ်ဘှံးလၢသုသးအဂီၢ်လီၤ. တနံၤအံၤပှၤကညီလီၤဘှံးန့ၣ် နတဲာ်ထီၣ်က့ၤဝဲဒၣ် တၢ်ခုၣ်ထံမံတမ့ၢ် တၢ်စံၣ်ထံသ့, တၢ်လၢနသးလီၤဘှံးန့ၣ်လၢာ်လံ. တုၤပှၤကညီတဂၤအသးလီၤဘှံးလၢာ်လံအဃိသတးန့ၣ် အဝဲဒၣ် တဲပှဲၤသ့ၣ်တဖၣ်ကိးဂၤဒဲးလၢတၢ်မနုၤလဲၣ် ယနီၣ်ယိဘိမ့ၢ်အညီ, ဒီးယတၢ်ဝံတၢ်ယိးမ့ၢ်အဖှံလီၤ. တနံၤအံၤပဝဲသ့ၣ်တဖၣ်ပသးလီဝဲဒၣ် ပကဖှံထီၣ် ပတၢ်ဝံတၢ်ယိးလၢအဃၢအံၤန့ၣ် ပှၤလၢကဝံစၢၤပှၤ, ပှၤလၢကမၤစၢၤပှၤ လိၣ်ဝဲဒၣ်လၢပတၢ်အိၣ်မူပူၤန့ၣ်လီၤ. အဃိန့ၣ် တနံၤအံၤကစၢ်ခရံာ် အကလုၢ်ကထါလၢစံးဝဲဒၣ်ပဝဲသ့ၣ်တဖၣ်ဒ်လဲၣ်, ယနီၣ်ယိဘိမ့ၢ်အဖှံလီၤ. အခီပညီန့ၣ် အဝဲတၢ်ဖဲပမၤလိတၢ်လၢအီၤ တနံၤဘၣ်တနံၤလၢပဒိးပၢဒိးဆှၢပသးလၢအီၤန့ၣ် နီၣ်ယိဘိလၢအအိၣ်ဒီးပှၤသ့ၣ်တဖၣ်အံၤခဲလၢာ်န့ၣ်တဲမလဲၣ်, အဝဲဒၣ်ကမၤဖှံထီၣ်န့ၢ်ပှၤ, အဝဲဒၣ်မ့ၢ်ကစၢ်တဂၤ လၢအိၣ်ဒီးတၢ်အၢၣ်လီၤလီၤ. အဃိပကဖးသကိး လံာ်စီဆှံတၢ်အၢၣ်လီၤလၢကစၢ်ယွၤမ့ၢ်ကစၢ်လၢအဝံစၢၤပတၢ်ဝံတၢ်ယိးသ့ၣ်တဖၣ် တဆၢတဆၢလၢပခံန့ၣ် တၢ်ဂံၢ်တၢ်ဘါအဂီၢ်န့ၣ် ထါစံးထီၣ်ပတြၢၤ 68 အဆၢဖိ 19 ပကထံၣ်ဘၣ်ဝဲဒၣ်တၢ်ဂ့ၢ်မနုၤလဲၣ်. ထါစံးထီၣ်ပတြၢၤ 68 အဆၢဖိ 19 တဲဝဲဒၣ်ဒ်လဲၣ်, မ်ယွၤလၢအဝံပတၢ်ဝံတၢ်ယိး ပထံၣ်ဧါ. ထါစံးထီၣ်ပတြၢၤ 68 အဆၢဖိ 19, မ်ယွၤလၢအဝံပတၢ်ဝံတၢ်ယိး တနံၤဘၣ်တနံၤန့ၣ် ဘၣ်တၢ်စံးထီၣ်ပတြၢၤအီၤတက့ၢ်. တၢ်အုၣ်က့ၤခီၣ်က့ၤပှၤန့ၣ် မ့ၢ်ယွၤလီၤ. အဝဲဝံစၢၤပတၢ်ဝံတၢ်ယိးကိးမုၢ်နံၤအဃိ တနံၤအံၤတဲဝဲဒၣ် ကယဲၢ်သုတၢ်ဘၣ်ယိၣ်ဘၣ်ဘီတဖၣ်န့ၣ် ပာ်ထီၣ်လၢ အဝဲဒၣ်အလိၤခဲလၢာ်တက့ၢ်. အဝဲဒၣ်ဝံစၢၤပတၢ်ဝံတၢ်ယိး ကိးမုၢ်နံၤမုၢ်နၤဒဲးလီၤ. ပကဖးလံာ်စီဆှံတၢ်လီၤသီတတီၤ 1 ကရံၣ်သူး 10:13 တၢ်သ့ၣ်တဖၣ်အံၤကြၢးလၢပရူးဘၣ်နီၤ, ပရူးတဘၣ်အဃိ ပဝဲသ့ၣ်တဖၣ် ပကွၢ်လီၤဒီးပဖးဝဲဒၣ်လီၤ. 1 ကရံၣ်သူး 10 အဆၢဖိ 13 န့ၣ် တဲဝဲဒၣ်ဒ်လဲၣ်. ပမ့ၢ်ကွၢ်ဖဲပကထံၣ်ဘၣ်ဒၣ်တဲလဲၣ် တမ့ၢ်ဘၣ်သုဘၣ်တၢ်လ့ပစီလၢ အတဘၣ်ဒံးဘၣ်ပှၤကညီဘၣ်, ဒီးယွၤမၤဝဲအကလုၢ်တီသတးဒီး တၢ်လ့ပစီလၢအစူၢ်ကဲၤဆိး လၢသုဒိးတကဲဘၣ်န့ၣ် တဒုးဒိးဘၣ်သုဘၣ်. မ့မ့ၢ်လၢတၢ်လ့ပစီအပူၤ ကမၤထီၣ်ကျဲ ဒ်သိးသုကပူၤဖျဲးလၢအီၤလီၤ. ကစၢ်ယွၤ တၢ်လ့ပစီလၢကဘၣ်ပှၤသ့ၣ်တဖၣ်အံၤန့ၣ် မ့ၢ်တတြီန့ၢ်ပှၤန့ၣ် အဝဲတကပၤန့ၣ် အိးထီၣ်န့ၢ်ပဝဲကျဲလၢတၢ်ထူၣ်ဖျဲးအဂီၢ်န့ၣ်လီၤ. ယၡါယၤ 46 အဆၢဖိ 3 ဒီး 4 ပကကွၢ်သကိးကစၢ်ယွၤအတၢ်အၢၣ်လီၤ လၢမ့ၢ်ကစၢ်လၢအဝံစၢၤပတၢ်ဝံတၢ်ယိး, လၢမ့ၢ်ကစၢ်တဂၤလၢမၤဖှံပတၢ်ဝံတၢ်ယိး, ယၡါယၤ 46 အဆၢဖိ 3 ဒီး 4 န့ၣ် ပမ့ၢ်ထံၣ်ဝဲသ့ၣ်တဖၣ် ပကဟံးန့ၢ်သကိးယွၤအတၢ်အၢၣ်လီၤ. ကနၣ်တက့ၢ်, ကနၣ်ယကလုၢ်တက့ၢ်, ယၤကိာ်ပှၤဟံၣ်ဖိ, ဒီးကယဲၢ်ပှၤလၢအအိၣ်လီၤတဲာ်လၢအံၣ်စရ့လးအပှၤဟံၣ်ဖိခဲလၢာ်, ပှၤလၢယစိာ်အီၤလၢ ပှၤအဟၢဖၢပူၤလံၤလံၤ, လၢအဘၣ်တၢ်စိာ်အီၤလၢအမိၢ်ဒၢလီၢ်ပူၤလံၤလံၤသ့ၣ်ဧၢ, ဒီးယမ့ၢ်အဝဲဒၣ်တုၤလီၤသုသးပှၢ်, ဒီးတုၤသုခိၣ်ဝါ, ယကစိာ်သုလီၤ. ယဲဒၣ်ယမၤတ့ၢ်, ဒီးယကစိာ်တၢ်, မ့ၢ်မးယကဝံတၢ်ယိးတၢ်, ဒီးယကမၤပူၤဖျဲးတၢ်လီၤ. တဲဝဲဒၣ်ကစၢ်ခရံာ်န့ၣ် မ့ၢ်ကစၢ်တဂၤလၢအဝဲဒၣ်ကွၢ်ဝဲဒၣ်သိ ဒ်သိးပှၤကွၢ်သိလၢအဂ့ၤ, ဒီးသိလၢအမိၢ်လၢအိၣ်ဒီးအဒၢလီၢ်သ့ၣ်တဖၣ်န့ၣ် ဆှၢဝဲဒၣ်ကယီကယီ, လၢအဆံးသ့ၣ်တဖၣ်ပာ်ထီၣ်ဝဲဒၣ်လၢအဖံနါခိၣ်, ဒီးအဝဲဒၣ်မ့ၢ်ပှၤလၢအဆှၢဝဲဒၣ်သိဂ့ၤဂ့ၤကလဲာ်တဂၤဝဲဒိလီၤဝဲဒၣ်အသးဒ်န့ၣ်အသိးန့ၣ်, တနံၤအံၤပကထံၣ်ဘၣ်ဒၣ်ကစၢ်ယွၤစ့ၢ်ကီး တဲဒၣ်ယဝံစၢၤယိးစၢၤသုတၢ်လီၤ. အဃိပတမ့ၢ်ပှၤထဲဝံဒၣ်တၢ်ထဲပနီၢ်ကစၢ်တဂၤဘၣ်. ကစၢ်ယွၤအိၣ်ဒီးတၢ်အၢၣ်လီၤလၢပှၤလၢအမၤလိတၢ်လၢအီၤသ့ၣ်တဖၣ်အနီၣ်ယိဘိမ့ၢ်အဖှံန့ၣ်, မ့ၢ်လၢကစၢ်ဝံစၢၤအီၤန့ၣ်လီၤ. ယမိၤၡ့ 31 အဆၢဖိ 8, ယမိၤၡ့ 31 အဆၢဖိ 8 န့ၣ် အၢၣ်လီၤတၢ်ဒီးပဝဲသ့ၣ်တဖၣ်ဒ်လဲၣ်. ပမ့ၢ်ထံၣ်ပကဖးသကိး ဒီးယွၤမ့ၢ်ပှၤလၢအလဲၤတၢ်လၢနမဲာ်ညါလီၤ. အဝဲဒၣ်ကအိၣ်ဒီးနၤလီၤ. တညိကွံာ်ဘၣ်နၤဘၣ်, တလဲၤသဒၣ်ဘၣ်နၤဘၣ်, ပျံၤတၢ်တဂ့ၤ, ဒီးဘၣ်ယိၣ်တၢ်တဂ့ၤ. ကစၢ်ယွၤအတၢ်အၢၣ်လီၤ. အဃိန့ၣ် တနံၤညါအံၤန့ၣ် စီၤပီလူး ဖဲအဝဲဒၣ်အၢၣ်လီၤလၢကလဲၤမၤကီမၤခဲပှၤခရံာ်ဖိသ့ၣ်တဖၣ် လၢအဝဲဒၣ်လဲၤတၢ်လၢကျဲအခါန့ၣ် ကစၢ်ယွၤအလၤကပီၤအိၣ်ဖျါထီၣ်, ဒီးထံၣ်တၢ်ကပီၤဒီးလီၤတဲာ်လီၤ. ဖဲန့ၣ်တၢ်ကတိၤလၢအဝဲဒၣ်သံကွၢ်ဝဲဒၣ် နမ့ၢ်မတၤလဲၣ်. ဖဲန့ၣ်ကစၢ်တဲအီၤ, လၢနထူဘၣ်နီၢ်ခိၣ်ဆှံကီမးလီၤ. နမ့ၢ်ပှၤမၤအၢယၤ, အခီပညီန့ၣ် နမၤအၢဝဲဒၣ်ယၤန့ၣ်လီၤ. ဖဲန့ၣ်အဝဲဒၣ်တဲဒၣ်, ကစၢ်ဧၢ, ယကဘၣ်မၤဒ်လဲၣ်. အဝဲအၢၣ်လီၤက့ၤအတၢ်ဂံၢ်စၢ်ဘါစၢ်ကကနန လၢတၢ်အိၣ်မူဆူညါလၢကဘၣ်လဲၤတၢ်န့ၣ်, အဝဲဒၣ်ကဘၣ်လဲၤဝဲဒၣ်ဒ်လဲၣ်. ဒီးအဝဲဒၣ်အးလီၤအသးလၢကစၢ်ယွၤအစုပူၤ, ဒီးပကထံၣ်ဘၣ်လၢကစၢ်ယွၤသူအီၤ ဒိၣ်ဒိၣ်မုၢ်မုၢ်တုၤဒၣ်လဲာ် လၢစီၤပီလူးအဃိန့ၣ်, ပှၤတခီဘီမုၢ်သ့ၣ်တဖၣ် တုၤလၢမုၢ်မဆါတနံၤ ပဝဲသ့ၣ်တဖၣ်ဘၣ်ဖးဝဲဒၣ်အတၢ်ကွဲးလၢကစၢ်ယွၤအသးစီဆှံဒုးကွဲးအီၤန့ၣ်လီၤ. အဃိပကစၢ်ယွၤ လၢအမၢပမၤလိတၢ်လၢအီၤန့ၣ် အဝဲအိၣ်ဒီးတၢ်အၢၣ်လီၤဖးဒိၣ် လၢပှၤအံၣ်စရ့လးဖိသ့ၣ်တဖၣ်အဂီၢ်, လၢယၡါယၤအဆၢဒိၣ် 35 အဆၢဖိ 1 တုၤလၢ 10 အိၣ်ဒီးတၢ်အၢၣ်လီၤအသိးန့ၣ်, ဟးထီၣ်ဆၢကတီၢ်နၣ်ရံၣ် ပအဲၣ်ဒိးဃုစ့ၢ်ကီးဝဲဒၣ် တၢ်ထူၣ်ဖျဲး လၢပကစၢ်ယွၤအတၢ်အၢၣ်လီၤ လၢအဝဲမၤတၢ် ဒီးမ့ၢ်ကစၢ်တဂၤလၢ ထီဘိအဝဲဒၣ်အိၣ်ဒီးတၢ်ကတဲာ်ကတီၤလၢအဖိအလံၤသ့ၣ်တဖၣ် လၢအမၤလိတၢ်လၢအအိၣ်န့ၣ်လီၤ. န့ၣ်ပကကွၢ်ဒၣ် ယၡါယၤ 35 ဒီးတဆၢအိၣ်ဒၣ်အဆၢ 10 လီၤ. ကစၢ်ယွၤမၤတၢ်ဒ်လဲၣ်စါလဲၣ်. ဒီးတၢ်လၢကစၢ်ယွၤန့ၣ် အဝဲမ့ၢ်ကစၢ်ယွၤတဂၤလၢ အမၤတၢ်လၢပဝဲသ့ၣ်တဖၣ်အဂီၢ်ဒ်လဲၣ်န့ၣ် ဟးထီၣ်ဆၢကတီၢ်နၣ်ရံၣ် လံာ်စီဆှံအဂၤသ့ၣ်တဖၣ် ပတဂီၤမံတန့ၢ်အိၣ်, မ့ၢ်လံာ်စီဆှံတခါအံၤဒ် ကဘၣ်မ့ၢ်ဝဲဒၣ်တဟါညါအံၤ ပကဘၣ်က့ၤစိာ်အပၢ်န့ၣ်လီၤ. အဂ့ၢ်ဒ်လဲၣ်, တနံၤအံၤဖဲမၤလိကစၢ်အကလုၢ်ကထါ, မၤလိမၤလိက့ၤ, တနီၤနီၤတဲယလံာ်စီဆှံအိၣ်တ့ၢ်, ဟဲက့ၤဟံးဝဲတဂီၤ, တနီၤနီၤဟဲဘါတဲယဒါမံအိၣ်တ့ၢ်, ဟဲက့ၤဟံးက့ၤဝဲဒၣ်တဂီၤ, တနီၤနီၤဟဲဘါယွၤတဲဒၣ်ခီၣ်ဖံးအိၣ်တ့ၢ်, ဟဲက့ၤဟံးတဂီၤ, ယတနၢ်ဟူတဲဝဲဒၣ်, သရၣ်ဧၢ ယဟဲဘါယွၤမူကွဲးန့ၣ်, ကစၢ်ယွၤကလုၢ်ကထါခါအိၣ်တ့ၢ်လၢယလီၢ်ဖဲ, အဃိသတးန့ၣ် ယဟဲက့ၤဟံးအီၤ ယတနၢ်ဟူနီတဘျီအဃိသတး ကပာ်ထွဲဘၣ်မ့ၢ်ယၤ, ဘၣ်ဆၣ်တနံၤညါအံၤ အတခါဒုး ကဘၣ်ပာ်ထွဲဒၣ်ကကနန လၢပဝဲသ့ၣ်တဖၣ်တဟါညါအံၤတၢ်က့ၤအဂီၢ်န့ၣ်လီၤ. ကဲ ပကဖးသကိး ဒ်မ့ၢ်ဒၣ်ကစၢ်ယွၤအတၢ်အၢၣ်လီၤဝဲဒၣ် လၢအဝဲဒၣ်မၤတၢ် လၢပှၤလၢသန့ၤသးလၢအီၤ, ဒီးပှၤလၢအအးလီၤသးလၢစုပူၤသ့ၣ်တဖၣ်န့ၣ် ယၡါယၤ 35 အဆၢဖိ 1 ပကဖးတဲလဲၣ် ပှၤမုၣ်ကနၢ ဒီးဃဲခိၣ်ဃဲလာ်န့ၣ် ကသးခု, ဒီးမံၤခိၣ်သိလး ကသူၣ်ဖှံသးညီ, ဒီးကဖီထီၣ်ဒ်ဖီဝံဒံၣ်အသိးန့ၣ်လီၤ. အအံၤ, တၢ်လၢတနံၤအံၤကစၢ်ယွၤအၢၣ်လီၤတၢ်န့ၣ် ပှၤမုၣ်ကနၢန့ၣ် မ့ၢ်ဝဲဒၣ်တၢ်လီၢ်တခါလၢကိၢ်ဒိၣ်မး နတထံၣ်သ့ၣ်နီတထူၣ်ဘၣ်, ဒီးဃဲခိၣ်ဃဲလာ်လၢအမ့ၢ်တြီၤ, တၢ်လီၢ်သ့ၣ်တဖၣ်အံၤလၢနတဆိကမိၣ်နီတဘျီန့ၣ် အခ့တၢ်မနုၤလဲၣ်, ကသူၣ်ဖှံသးညီလၢအိၣ်ဒီးတၢ်မနုၤလဲၣ်, ဖီအိၣ်ဒီးတၢ်ဃံတၢ်လၤလၢသ့ၣ်မုၢ်ဝၣ်ဘိသ့ၣ်တဖၣ်, ကစၢ်ယွၤကအိးထီၣ်န့ၢ်ဝဲဒၣ် အဝဲသ့ၣ်တဖၣ် လၢတၢ်မဲတၢ်မါ အခီပညီန့ၣ် တၢ်လီၢ်ဒ်စါန့ၣ် တဖီပူၤနီတဘျီဘၣ်, တၢ်လီၢ်ဒ်စါန့ၣ် တၢ်ဘူၣ်ထီၣ်တအိၣ်နီတဘျီဘၣ်န့ၣ် သုကထံၣ်ဘၣ်လၢကစၢ်ယွၤမၤတၢ်န့ၣ်လီၤ. အဃိန့ၣ် တနံၤညါအံၤ တၢ်လၢပှၤကညီတဆိကမိၣ်နီတဘျီလၢၤဘၣ်, တၢ်လၢပှၤကညီဆိကမိၣ်တသ့ဘၣ်အံၤတနံၤအံၤ ကစၢ်ယွၤကဒုးမဲထီၣ်ဝဲဒၣ် သ့ၣ်မုၢ်ဝၣ်ဘိသ့ၣ်တဖၣ်အံၤလီၤ. ခံ တဲဝဲဒၣ်ဒ်လဲၣ် ဖီထီၣ်ဒီးကဖီထီၣ်, သူၣ်ဖှံသးညီလီၤ. ဒီးတၢ်သူၣ်ခုသးခု, ဒီးတၢ်ကိးပသူထီၣ်ကအိၣ်ဝဲလီၤ. တၢ်ကဟ့ၣ်လီၤအီၤလၢ လဘၤနိၣ်အလၤကပီၤ, ကၤမ့ၣ်လး, ဒီးၡၤရိၣ်အဃံအလၤလီၤ. ပှၤကထံၣ်ဘၣ်ယွၤအလၤကပီၤ, ပကစၢ်ကဟုကညီၤလီၤ. တၢ်လီၢ်သၢတီၤအံၤန့ၣ် ပှၤမ့ၢ်ယၢၤတၢ်န့ၣ်သ့ၣ်ညါ, ကၤမ့ၣ်လး, လၢအမ့ၢ်ဒၣ်လဘၤနိၣ်, ၡၤရိၣ်, တၢ်သ့ၣ်တဖၣ်အံၤန့ၣ် ပမ့ၢ်ကွၢ်လၢလံာ်စီဆှံပူၤန့ၣ် မ့ၢ်ဝဲဒၣ်ဟီၣ်ခိၣ်လၢ ဟီၣ်ခိၣ်ညၣ်ထံးအလီၢ်န့ၣ်လီၤ. အဃိမုၢ်က ပှၤမုၢ်ကနၢ ဒီးတြီခိၣ်တြီလးသ့ၣ်တဖၣ်အံၤန့ၣ် ကကဲထီၣ်ဝဲဒၣ် တၢ်လီၢ်လၢအမ့ၢ်ဟီၣ်ခိၣ်ညၣ်ထံး လၢအိၣ်ဒီး တၢ်သူၣ်တၢ်ဖျး တၢ်ဂုၤထီၣ်ပသီထီၣ် တၢ်ဃံတၢ်လၤအလီၢ် ဒီးယွၤအလၤကပီၤကအိၣ်ဖျါထီၣ်ဝဲဒၣ်န့ၣ်လီၤ. သၢ တဲဝဲဒၣ်ဒ်လဲၣ် ဒုးဆူၣ်ထီၣ်စုလၢအလီၤစၢ်, ဒီးဒုးကျၢၤထီၣ်ခီၣ်လ့ၢ်ခိၣ်လၢအကနိးဝဲတက့ၢ်. အအဲၣ်ဒိးတဲဝဲဒၣ်တၢ်မနုၤလဲၣ်. ပှၤလၢအဂံၢ်စၢ်ဘါစၢ် လၢဖံးတၢ်မၤတၢ်တသ့, ဒီးပှၤလၢအခီၣ်ဟးဂီၤသ့ၣ်တဖၣ်လၢ လဲၤတၢ်က့ၤတၢ်တသ့န့ၣ်, ပကထံၣ်ဘၣ်ဒၣ်ဖဲန့ၣ် အဝဲသ့ၣ်ဟးထီၣ်က့ၤကသ့, လဲၤထီၣ်က့ၤဝဲဒၣ်ကန့ၢ် အအံၤမ့ၢ်ဒၣ်ကစၢ်ယွၤအၢၣ်လီၤတၢ် လၢပှၤဂံၢ်စၢ်ဘါစၢ်ဒီးပှၤလၢလဲၤတတုၤက့ၤတတုၤသ့ၣ်တဖၣ်အံၤ, အဝဲသ့ၣ်ကသးခုက့ၤဝဲဒၣ်န့ၣ်လီၤ. လွံၢ် တဲဝဲဒၣ်ဒ်လဲၣ်, စံးဘၣ်ပှၤလၢအပျံၤတၢ်, အိၣ်ဆူၣ်တက့ၢ်, ပျံၤတၢ်တဂ့ၤ, ကွၢ်ကွၢ်, သုကစၢ်လီၤ. တၢ်မၤဆၢတၢ်ဟဲဝဲ, ယွၤကဟ့ၣ်ကၣ်တၢ်လီၤ. အဝဲဒၣ်ဟဲဝဲဒီး ကုၢ်က့ၤခီၣ်က့ၤသုလီၤ. လံာ်စီဆှံတတီၤအံၤတဲဝဲဒၣ်ဒ်လဲၣ်, ကစၢ်ယွၤန့ၣ်ဟဲဝဲဒၣ်လၢဟီၣ်ခိၣ်အံၤန့ၣ် မ့ၢ်ဒၣ်ကဟဲကိးက့ၤ ပှၤလၢအဘၣ်တၢ်စၢဃာ်လၢကုၢ်က့ၤခီၣ်က့ၤတၢ်လီၤ. အဃိတနံၤညါအံၤန့ၣ် ပှၤလၢအပျံၤတၢ်, ပှၤလၢအဂံၢ်စၢ်ဘါစၢ်, တနံၤညါအံၤန့ၣ် မ့ၢ်ဝဲဒၣ် ယွၤဟဲဝဲဒၣ်လၢသုဂီၢ် လၢကုၢ်က့ၤခီၣ်က့ၤတၢ်လီၤ. ကဲ ယဲၢ် တဲဝဲဒၣ်ဒ်လဲၣ်, တုၤနုၤတစု, ပှၤမဲာ်ဘျီၣ်အမဲာ်ကအိးထီၣ်, ဒီးပှၤနာ်တအၢအနၢ်ကကပီၤထီၣ်လီၤ. ဆဲးဖး, တုၤနုၤတစု, ပှၤအခီၣ်ဟးဂီၤကစံးထီၣ်ဒ်တၢ်ဟိအသိး, ဒီးပှၤတအုၣ်အပျ့ၤကသးဝံၣ်တၢ်လီၤ. အဂ့ၢ်ဒ်အံၤ, ထံဖိကျိ ထံဖျိထီၣ်လၢပှၢ်မုၢ်ကနၢ, ဒီးထံကျိတဖၣ်လၢမံခိၣ်သိၣ်လၣ်န့ၣ်လီၤ. တၢ်လီၢ်လၢ ပှၤမဲာ်ချံတထံၣ်တၢ်သ့ၣ်တဖၣ် ကထံၣ်ဝဲဒၣ်တၢ်မနုၤလဲၣ်, ပှၢ်မုၢ်ကနၢလၢအပှဲၤဒီးထံမူကျိ, ဒီးတၢ်သ့ၣ်ဧိၤဖီဧိၤန့ၣ်လီၤ. တကးဒံးဘၣ် ဖဲသုစ့ၢ်ကီးဒၣ်တၢ်မနုၤလဲၣ်, ပှၤအခီၣ်ဟးဂီၤသ့ၣ်တဖၣ် ကစံးထီၣ်ဒ်တမနုၤလဲၣ်, တၢ်ဟိ, တၢ်လၢလံာ်စီဆှံပူၤန့ၣ် တၢ်ဟိန့ၣ် ပှၤသူအီၤလၢဖဲလဲၣ်သုထံၣ်, ဒ်တၢ်ဟိဆၢန့ၣ် တၢ်လၢတၢ်ဟိတၢ်လီၤဆီပထံၣ်တၢ်မနုၤလဲၣ်. အဝဲန့ၣ် ပှၤမ့ၢ်ခးဘၣ်လၢကျိန့ၣ်, ပှၤမ့ၢ်ဘၣ်လၢပျၢ်မ့ၢ် တၢ်လၢအဝဲသ့ၣ်တၢ်လီၤဆီတခါန့ၣ်တၢ်မနုၤလဲၣ်, အသးသူထံ. အဃိန့ၣ် နမ့ၢ်ခးဘၣ်တၢ်သူတခါန့ၣ် နမ့ၢ်ခးဘၣ်တၢ်ဟိတခါန့ၣ် လဲၤခီၣ်စးလၢဖဲလဲၣ်, ထံကျိဝဲဟဲလီၤအိၣ်ထံဒီးဘၣ်မနုၤလဲၣ်, ဒ်တၢ်ဟိဆၢန့ၢ်ထံအသိး, အဝဲဒၣ် ဒ်တၢ်ဟိဆၢန့ၢ်ထံအသိးတၢ်မနုၤလဲၣ်, ယသးဆၢန့ၢ်ကစၢ်ယွၤဒ်န့ၣ်စ့ၢ်, အဝဲသ့ၣ်အသးသူသးလၢထံ, ကသံဒၣ်ဝဲ တပျံၤဝဲလၢၤဘၣ်, လဲၤဃ့ၢ်ဝဲဒၣ်လီၤ. တကးဒံးဘၣ် ပကထံၣ်ဒံးတၢ်တခါဒံး လၢဃဘးကူာ်, ဝံဃဘးကူာ် 3 ပူၤန့ၣ် ပကကွၢ်ဝဲဒၣ်ဖဲ ဝံဃဘးကူာ်ပူၤ ပကထံၣ်ကဒီးဖဲတခါ, ကျၢၢ်ဒၢမ့ၢ်တစိဘၣ်ဆၣ်, သ့စးယသး မ့ၢ်လီၤဘီဘၣ်ဆၣ်, တၢ်မနုၤအိၣ်ဒ်လဲၣ်, လၢသိကရၢၢ်ပူၤ, သိမ့ၢ်တအိၣ်ဘၣ်ဆၣ် ဂီၤဖံး, ကရၢၢ်ပူၤဂီၤဖံး, မ့ၢ်တအိၣ်ဘၣ်ဆၣ်, ယသုးကပိာ်အံၤသးကဝးလီၤ, ကဲကွၢ်, ဖဲပကထံၣ်ဘၣ်လၢ ကဲသုထံၣ်ဧါ, ကဲ, ဖဲန့ၣ်န့ၣ် ယသုးကပိာ်အံၤသးကဝးလၢယွၤအပူၤလီၤ, ယကသူၣ်ဖှံသးညီ တၢ်က့ၤခီၣ်က့ၤ, ကဲ 16 န့ၣ်ဒ်လဲၣ်, ယွၤယကစၢ်, မ့ၢ်ယဂံၢ်ယဘါလီၤ. ဃဘးကူာ် အဆၢဒိၣ် 3 အဆၢဖိ 16 န့ၣ်ဒ်လဲၣ်, သုသးဖးကွၢ်ဖဲန့ၣ် ယွၤယကစၢ်, မ့ၢ်ယဂံၢ်ယဘါလီၤ. တၢ်မနုၤမ့ၢ်ပဂံၢ်ပဘါလဲၣ်ခဲအံၤ, ပသးလီၤဘှံးတနၤနၤန့ၣ်, တၢ်မနုၤမ့ၢ်ဂံၢ်ပဘါအဃိလဲၣ်. လံာ်စီဆှံတဲဒၣ်တၢ်မနုၤလဲၣ်, ယွၤ မတၤအကစၢ်လဲၣ်, ယကစၢ်န့ၣ်မ့ၢ်တၢ်မနုၤလဲၣ်, ယဂံၢ်ယဘါလီၤ. တကတၢၢ်ဖဲန့ၣ်ဘၣ်, တဲဒၣ်မၤယခီၣ် ဒ်တၢ်ဟိမိၢ်အသိး, တၢ်ဟိမိၢ်အခီၣ်အသိး, ဒုးလဲၤယၤလၢ ယလီၢ်ထီၣ်ထီအဖီခိၣ်လီၤ. လၢတၢ်အခိၣ်အဂီၢ် အိၣ်ဒီးယနီၢ်ဒ့ဒၣ်. တၢ်လၢတၢ်ဟိန့ၣ်ဃ့ၢ်ချ့မးချ့ ချ့န့ၣ်ကသ့ၣ်ဒံး, ချ့န့ၣ်ဒံးဘီၣ်သိၣ်ဒံး, ချ့န့ၣ်ဒံးခ့ယုၢ်ဒံး. အဃိန့ၣ်တနံၤညါအံၤ တၢ်လၢပှၤတဂၤ လၢကစၢ်ယွၤကမၤတၢ်လၢအဂီၢ်ဒ်သိးမုၢ်ဂဲၤ ယၡါယၤအဆၢဒိၣ် 35 န့ၣ်, ပှၤ ကစၢ်ယွၤကဟ့ၣ်ဆိနၤတၢ်မနုၤလဲၣ်, တၢ်လၢအဝဲဒၣ်ကမၤတၢ်ကတဲဆိနၤ, နကအိၣ်ဆိလၢပှၤအမဲာ်ညါ, နကလဲၤဆိလၢပှၤအမဲာ်ညါ, နဂုၤထီၣ်သီထီၣ်ဆိလၢပှၤအမဲာ်ညါ. အဃိန့ၣ်တဲ ပှၤအခီၣ်အဂီၤသ့ၣ်တဖၣ်ဃ့ၢ်ဒ်လဲၣ်, တၢ်ဟိအသိး အခီပညီန့ၣ် တၢ်လီၢ်ဝဲပှၤတတံၢ်န့ၣ် ဟဲနတံၢ်နီၤ နခီၣ်မးတဂ့ၤ, ဘၣ်ဆၣ်က့တၢ်မနုၤလဲၣ်, ကစၢ်ယွၤမၤန့ၢ်အီၤဘျီန့ၣ် အဝဲဒၣ် အခီၣ်န့ၣ်ချ့န့ၢ်ဒ်မုၢ်က ပှၤအဂုၤအဂၤသ့ၣ်တဖၣ်လီၤ. ကဲ, တုၤလၢပျဲၢ်လဲၣ် နွံဘၣ်, ကဲ, ဒီးတဲဒီး, နွံ နွံ, ကဲ, ပံၤကဒဲး ကကဲထီၣ်ထံနိၣ်, ဒီးအကိာ်ဃ့န့ၣ် ထံထီၣ်ပၢၢ်, ထွံၣ်အမံၤအတဝီပူၤကကဲထီၣ်တပိာ်, ဒီးဆှဲလီၤလီၤ. အခီပညီန့ၣ် တနံၤညါအံၤတၢ်လီၢ်လၢ ပှၤလဲၤတဘူၣ်ပျံၤတၢ်အလီၢ် တၢ်လီၢ်လၢဟီၣ်ခိၣ်ဃ့ထီၣ်အလီၢ်န့ၣ်, တၢ်လီၢ်လၢထွံၣ်မံၤသ့ၣ်တဖၣ်အီၣ်တၢ်အလီၢ်န့ၣ် ခဲကကဲထီၣ်က့ၤတၢ်မနုၤလဲၣ်. ကကဲထီၣ်မ့ၢ်ထွံၣ်မံၤ တၢ်လၢထွံၣ်မံၤအိၣ်လီၢ်န့ၣ် တၢ်ပျီမး, ဘၣ်ဆၣ်ထွံၣ်မံၤအိၣ်တၢ်လီၢ်က့ၤတၢ်မနုၤလဲၣ်, ကအိၣ်က့ၤဒၣ်ထဲတပှီၢ်သ့ၣ်တဖၣ်လီၤ. အခီပညီန့ၣ် မတၤမးတလဲၤအဃိလီၤ. ဘၣ်ဆၣ်မ့မ့ၢ်ပံၤကဒဲး ကကဲထီၣ်က့ၤတၢ်မနုၤလဲၣ်, ထံနိၣ်လၢမ့ၢ်ထံတခါလၢပှၤအါဂၤသူအီၤသ့, ပှၤအါဂၤ မၤကဲထီၣ်တၢ်ဆိၣ်ဂ့ၤဆိၣ်ဝါလီၤ. ဟီၣ်ခိၣ်ဃ့န့ၣ် ထံထီၣ်ပၢၢ်လီၤ. အဃိန့ၣ် ကစၢ်ယွၤမ့ၢ်မၤတၢ်န့ၣ် မ့ၢ်တၢ်လီၤဆီဒိၣ်မး. ကဲဃီတဲဝဲဒၣ်ဒ်လဲၣ် ဒီးဖဲန့ၣ်ကျဲမုၢ်ဒီးကျဲဖိကအိၣ်, ဒီးတၢ်ကကိးအီၤလၢကျဲစီဆှံ, ဒီးတၢ်တကဆှီဘၣ်တပိာ်ဘၣ်အီၤဘၣ်, ဒီးကအိၣ်ထဲလၢအဝဲသ့ၣ်အဂီၢ်, ဒီးပှၤပိာ်ကျဲ, ဒီးပှၤလၢအတမၤလိဘၣ်တၢ်ဘၣ်န့ၣ်, တဟးဖျိးဘၣ်ကျဲန့ၣ်ဘၣ်. ဖဲန့ၣ်ပှၤကအိၣ်ဒၣ်တမံၤဃီလၢကစၢ်ယွၤဆှၢအီၤ, ဒီးကျဲဖးဒိၣ်ဒီးကအိၣ်ကျဲဖိဒီးကအိၣ်လၢတၢ်လီၢ်လၢကစၢ်ကတဲာ်ကတီၤလီၤ. ခွံတဲလဲၣ် ခ့ယုၢ်တအိၣ်ဘၣ်ဖဲန့ၣ်ဘၣ်, ဒီးတၢ်ဒူတၢ်ဃိၤတပိာ်ဘၣ်အီၤ, ဒီးတအိၣ်ဘၣ်ဖဲန့ၣ်ဘၣ်. မ့မ့ၢ်ပှၤဒိးပှ့ၤက့ၤအသးကလဲၤတၢ်ဖဲလီၤ. ကဲတၢ်ကတိၤတခါအံၤနီၤ ပှၤဒိးပှ့ၤက့ၤအသး, ပှၤလၢပှၤဒိးပၢဒိးဆှၢသး လၢဒိးပၢဒိးဆှၢက့ၤအသးလၢကစၢ်ယွၤလၢမၤလိတၢ်လၢကစၢ်ယွၤအအိၣ်သ့ၣ်တဖၣ် ကအိၣ်ဝဲဒၣ်လၢ တၢ်လီၢ်ဖဲန့ၣ်န့ၣ်လီၤ. ကဲ 10 ဒီးပှၤလၢယွၤပှ့ၤက့ၤအီၤန့ၣ် ကဟဲက့ၤဆူစံယိၣ်အိၣ်တၢ်သးဝံၣ်, ဒီးသူၣ်ခုသးခုအထံအယိာ်လၢအခိၣ်အဖီခိၣ်လီၤ. တၢ်သူၣ်ဖှံသးညီ, ဒီးတၢ်သူၣ်ခုသးခုကချုးန့ၢ်အီၤ, ဒီးတၢ်သူၣ်အုးသးအုး, ဒီးတၢ်ကအုကစွါ တၢ်မနုၤကချုးန့ၢ်ပှၤလဲၣ်. အခီပညီန့ၣ် တၢ်သူၣ်ခုသးခုသ့ၣ်တဖၣ်အံၤမ့ၢ် ပကချုးန့ၢ်ညါအီၤကၠၢ်ကၠၢ်နးနး, အခီပညီဘၣ်ဆၢဘၣ်ကတီၢ်ဘၣ်ဂ့ၢ်ဘၣ်ဝီ, တၢ်သူၣ်အုးသးအုးသ့ၣ်တဖၣ်ဘၣ်မနုၤလဲၣ်, ကဃ့ၢ်ကွံာ်ဝဲန့ၣ်လီၤ. အဂ့ၢ်ဒ်လဲၣ်, တၢ်လီၢ်တတီၤလၢမ့ၢ်ကစၢ်ယွၤကတဲာ်ကတီၤလၢမ့ၢ်စံယိၣ် လၢပဝဲသ့ၣ်တဖၣ်ဖဲန့ၣ်, ဖဲန့ၣ်ပကထံၣ်ဘၣ်ပဘၣ်မၤလီၤတၢ်မနုၤလဲၣ် တၢ်သးဝံၣ် စံးထီၣ်ပတြၢၤ ကစၢ်ယွၤလၢတၢ်မနုၤလဲၣ်, တၢ်သးခုမးတမ့ၢ်ယိယိဘၣ်မနုၤလဲၣ်, တၢ်သးခု အထူအယိာ်, ဒီးတၢ်ကီတၢ်ခဲတၢ်သယုၢ်သညိတၢ်ကအုကစွါ ကဃ့ၢ်ကွံာ်ဝဲစ့ၢ်ကီး, ကဃ့ၢ်ကွံာ်ဝဲအစိၤစိၤအဃၣ်ဃၣ်န့ၣ်လီၤ. အဃိန့ၣ် ဟးဒီးဆၢကတီၢ်နၣ်ရံၣ်အံၤ ပကစၢ်ခရံာ်တဲဝဲဒၣ်, မၤလိတၢ်လၢယအိၣ်, အဂ့ၢ်ဒ်လဲၣ်, ယနီၣ်ယဘိမ့ၢ်အညီ, ဒီးယတၢ်ဝံတၢ်ယိာ်န့ၣ်မ့ၢ်အဖှံလီၤ. အဃိကစၢ်ယွၤအၢၣ်လီၤတၢ်ဒီးတနံၤညါအံၤ ပှၤအံၣ်စရ့လးအဖိသ့ၣ်တဖၣ် လၢအဒိးပၢဒိးဆှၢသးလၢအီၤသ့ၣ်တဖၣ် တနံၤညါအံၤ တၢ်ဟဲက့ၤခံဘျီတဘျီအတၢ်အၢၣ်လီၤ. အဃိပဝဲသ့ၣ်တဖၣ်စ့ၢ်ကီး လၢတၢ်ကွၢ်ဆၢၣ်မဲာ် လၢပကစးထီၣ်က့ၤ တၢ်အိၣ်မူလၢတၢ်ဒိးပၢဒိးဆှၢပသးလၢကစၢ်န့ၣ်, ကစၢ်ယွၤအိၣ်ဒီးတၢ်အၢၣ်လီၤလၢလၢပှဲၤပှဲၤ လၢတၢ်အိၣ်ဒီးအီၤ, လၢတၢ်လၢတၢ်ပှဲၤ, တၢ်ဂံၢ်စၢ်ဘါစၢ်တအိၣ်ဘၣ်, အိၣ်ဝဲဒၣ်ကစၢ်ယွၤအကဟုကညီၢ်, ဒီးတၢ်လၢကမၤတံာ်တာ်ပှၤတအိၣ်လၢၤဘၣ်. အဂ့ၢ်ဒ်လဲၣ်, ကစၢ်ယွၤလၢအဝံဆၢပတၢ်ဝံတၢ်ယိာ်န့ၣ် မ့ၢ်ကစၢ်ယွၤတဂၤလၢ ကတဲာ်ကတီၤန့ၢ်ပှၤ တၢ်ခဲလၢာ် လၢပဝဲလၢအမၤလိတၢ်လၢအအိၣ်သ့ၣ်တဖၣ်န့ၣ်လီၤ. န့ၣ်မ့ၢ်ဟးဒီးဆၢကတီၢ်နၣ်ရံၣ်အံၤ ကစၢ်ယွၤအကလုၢ်ကထါ လၢပဘၣ်မၤလိတၢ်ထီဘိ, ဒိၣ်ကတၢၢ်မၤလိတၢ်လၢကစၢ်ယွၤအအိၣ်, ဒ်သိးပကမ့ၢ်ပှၤသ့ၣ်တဖၣ် လၢသ့ၣ်ညါ ဒီးနၢ်ပၢၢ်အါထီၣ် ကစၢ်ယွၤအတၢ်သးအိၣ်န့ၣ်တက့ၢ်. မ်ယွၤဆိၣ်ဂ့ၤက့ၤ ကစၢ်ဖိမုၣ်ခွါလၢမၤလိတၢ် လၢကစၢ်ယွၤကိးဂၤဒဲးကဒိးန့ၢ်စ့ၢ်ကီး ကစၢ်ယွၤတၢ်အၢၣ်လီၤလၢအတီ လၢပဝဲကိးဂၤဒဲးအဂီၢ်န့ၣ်တက့ၢ်. တၢ်ဘျုးဒိၣ်မးလီၤ.